ဒီပုၢ်ဝဲၢ်သ့ၣ် ခဲအံၤန့ၣ် သုဒိကနၣ်ဝဲဒၣ်တၢ်မၤသးနီၢ်ကီၢ်လၢ The Karen Post YouTube channel ဒီး Facebook page န့ၣ်လီၤ. တဟါညါအံၤန့ၣ် ယကတဲပၠးဝဲဒၣ်သု အိၣ်စမါ ဘင်လာဒင် ဒီးအမါသ့ၣ်တဖၣ်အဂ့ၢ်န့ၣ်လီၤ. ဒီးတၢ်လၢယကတဲပၠးသုခဲအံၤန့ၣ် ယက focus ဝဲဒၣ်လၢ ပိာ်မုၣ်လၢအန့ၢ်ဘၣ်အဝၤလၢအမ့ၢ်ဝဲဒၣ် အိၣ်စမါ ဘင်လာဒင် တဝဲန့ၣ် အတၢ်အိၣ်မူမၤသးဒ်လဲၣ်အဂ့ၢ်ဒၣ်ဝဲန့ၣ်လီၤ. ဒီးဒီပုၢ်ဝဲၢ် တၢ်လၢအိၣ်စမါ ဘင်လာဒင် ဝဲအံၤန့ၣ် ပှၤသ့ၣ်ညါဝဲဒၣ်လၢဟီၣ်ခိၣ်ဒီဘ့ၣ်ညါဃၣ်ဃၣ်လီၤ. အသံဖးယံာ်လံဘၣ်ဆၣ်ဒီး အိၣ်စမါ ဘင်လာဒင် ဒ်နမ့ၢ်တဲဒ်ပှၤသ့ၣ်ညါလီၤ. ဘၣ်မနုၤဃိလဲၣ် အဝဲမ့ၢ်ဝဲဒၣ် terrorist နီၤ, ပှၤမၤပျီမၤဂီၤတၢ် တၢ်ကရၢကရိတဖုလၢအမံၤမ့ၢ်ဒၣ် Al Qaeda အခိၣ်ဒိၣ်ကတၢၢ်ဒၣ်ဝဲ, ဒီးအဝဲန့ၣ်နီၤ မ့ၢ်ဝဲပှၤတဂၤလၢအဒုးဝဲဒၣ်တၢ်ဒုးလၢအကိးဝဲဒၣ်လၢတၢ်ဒုးစီဆှံ လၢအမ့ၢ်ဝဲဒၣ် Muslim ထီဒါဝဲဒၣ် ကယဲၢ်ပှၤဂၤခဲလၢာ်နီၤ လၢတစူၢ်တနာ်တၢ်ဒီးလီၤဆီဒၣ်တၢ် ကိးမုၢ်နံၤဒီးအမဲရကၤန့ၣ် မ့ၢ်ဝဲဒၣ်အဝဲသ့ၣ်အဒုၣ်ဒါဖးဒိၣ်ကတၢၢ် လၢတၢ်န့ၣ်အဃိန့ၣ် အဝဲဟဲနုာ်လီၤဒုးဝဲဒၣ်အမဲရကၤလၢ 9/11 လၢတၢ်ကဲထီၣ်သးလၢ ဟဲမၤလီၤပှီၢ်ဝဲဒၣ် ဟီၣ်ခိၣ်ဒီဘ့ၣ် တၢ်ကူလဲမၤကၤအဝဲၤလီၢ်ခိၣ်သ့ၣ် World Trade Center ဖဲန့ၣ်န့ၣ် ပှၤသံဝဲဒၣ်နီၤ တစှၤန့ၢ်ဒံးအဂၤ 3000 ဘၣ်. အဃိန့ၣ် အိၣ်စမါ ဘင်လာဒင် ဝဲန့ၣ် အမံၤဒိၣ်သၣ်ဒိၣ် ဘၣ်ဆၣ်ဒီးပိာ်မုၣ်လၢအဟံးဝဲဒၣ် အိၣ်စမါ ဘင်လာဒင် သ့ၣ်တဖၣ်န့ၣ် အတၢ်အိၣ်မူမၤသးဒ်လဲၣ်နီၤ နကနၢ်ဟူဘၣ်ဝဲဒၣ်. အဃိသတးန့ၣ် ဒီပုၢ်ဝဲၢ် နမ့ၢ်တ subscribe ဘၣ်ဒံး YouTube channel ဘၣ်န့ၣ် subscribe လီၤခဲအံၤ ဒီး follow စ့ၢ်ကီးဒၣ် Facebook page န့ၣ်တက့ၢ်နီၤ. တၢ်လၢ အိၣ်စမါ ဘင်လာဒင် ဝဲအံၤန့ၣ်နီၤ မ့ၢ်ဘၣ်တဲန့ၣ်နီၤ အကဲဒၣ်ပှၤမၤဝဲဒၣ်တၢ်ပၢၢ်ဆၢတဂၤနီၤ. နာ်က့အဝဲအတၢ်ပၢၢ်ဆၢဒ်န့ၣ် ကဲဝဲဒၣ်လၢ extremist မ့ၢ်နီၤ, ဒ်သိးလၢအမ့ၢ်ဒၣ်ပှၤတဂၤလၢအထီဒါဝဲဒၣ် ကယဲၢ်တၢ်ခဲလၢာ်ကန့ၣ်နီၤ, ဒီးမၤပျီမၤဂီၤတၢ်နီၤ. ဘၣ်ဆၣ်ဒီးပှၤတဂၤအံၤန့ၣ် ဒိၣ်ထီၣ်န့ၣ် အတၢ်အိၣ်မူမၤသးဒ်လဲၣ်နီၤ, အမိၢ်အပၢ်မ့ၢ်ပှၤဒ်လဲၣ်, အဒိၣ်ထီၣ်အလဲၤခီဖျိတၢ်ဒ်လဲၣ်နီၤ. အိၣ်စမါ ဘင်လာဒင် တဝဲန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ ဟံၣ်ဒူၣ်ဃီထၢလၢအကဲဒိၣ်ကတၢၢ်တဒူၣ်အကျါလၢ Saudi Arabia တဝဲ, ဒီးအဝဲအပၢ်လၢအမ့ၢ်ဝဲဒၣ် Mohammed bin Laden တဝဲန့ၣ် မ့ၢ်ဝဲဒၣ် businessman နီၤ, လၢအသူၣ်ထီၣ်န့ၢ်ဝဲဒၣ် Saudi Arabia အစီၤလိာ်စီၤပၤသ့ၣ် အနီၢ်သ့ၣ် အနုၢ်ဧိၤစီၤဧိၤသ့ၣ် သူၣ်ထီၣ်ဝဲဒၣ် mosque လၢအကဲတၢ်ဘါလီၢ်သ့ၣ် သူၣ်ထီၣ်ဒၣ်လဲာ်လၢဝ့ၢ်ဒီဖျၢၣ်နီၤ, အကဲဒၣ် businessman တဂၤလၢ အမၤဒၣ် contract တၢ်ဖံးတၢ်မၤလၢအတ့ထီၣ်ဘှီထီၣ်ဝဲဒၣ် ဟံၣ်တၢ်ဟံၣ်တၢ်နီၤ, နုၢ်ဧိၤစီၤဧိၤသ့ၣ်တဖၣ်န့ၣ်လီၤ. ဒီးအပၢ်န့ၣ်မ့ၢ်ဒၣ် billionaire နီၤ, မ့ၢ်ဒၣ်ပှၤကျိၣ်စ့ အိၣ်ဝဲဒၣ်လၢအကကွဲၢ်လၢအကဘီလီၤ. တကးဒံးဘၣ်န့ၣ် မ့ၢ်စ့ၢ်ကီးဒၣ်ပှၤတဂၤလၢအစိကမီၤဒိၣ်ခီဖျိလၢ အတၢ်ဘၣ်ထွဲအိၣ်ဝဲဒၣ် direct ဒီး Saudi Arabia စီၤလိာ်စီၤပၤဒ်အဟံၣ်ဒူၣ်ဃီထၢအဃိဒၣ်ဝဲနီၤ. အဃိသတးန့ၣ် အိၣ်စမါ ဘင်လာဒင် ဝဲအံၤန့ၣ် မ့ၢ်ဝဲဒၣ် ပှၤကဲဒိၣ်ဖးဒိၣ်ညါတဂၤ, သထ့ဖးဒိၣ်အဖိခွါတဂၤဒၣ်ဝဲနီၤ. ဒီးအဝဲန့ၣ်လၢအဖိသၣ်ခါန့ၣ် တၢ်စံးဝဲဒၣ် အဝဲမ့ၢ်ပှၤတဂၤလၢ မၤသးကစုဒုဖိနီၤ, ကတိၤတၢ်ကဖီလီဖိနီၤ, ဘျီဒ်န့ၣ်မၤသး အိၣ်ဒီးတၢ်ပာ်ဒံးပာ်ကဲဒ်န့ၣ်ဒၣ်ဝဲနီၤ. ဒီးအဝဲဒိၣ်ထီၣ်န့ၣ်နီၤ, အဝဲထီၣ်ဝဲဒၣ်ကၠိလၢအကဲဝဲဒၣ် Saudi Arabia စီၤပၤအ university ဒၣ်လဲာ်. ဒီးအဝဲမၤလိဝဲဒၣ်တၢ်ဘၣ်ဃးလၢတၢ်ဘူၣ်တၢ်ဘါမ့ၢ်ဂ့ၤ ထံရူၢ်ကီၢ်သဲးနီၤ, religious နီၤ, ဘျီန့ၣ် politics ဒ်န့ၣ်သ့ၣ်တဖၣ်ဒၣ်ဝဲနီၤ. ဒီးအဝဲန့ၢ်အမါဒီးမတၤလဲၣ်နီၤ, အမါအိၣ်ပှဲၤဂၤလဲၣ်ဒီး ပိာ်မုၣ်ဒ်လဲၣ်သ့ၣ်တဖၣ်ကဲအမါလဲၣ်နီၤ, လီၤစ့းဝံၤစၢ်ဝဲဒၣ်ဒိၣ်နီၢ်မးနီၤ. ဒီးအိၣ်စမါ ဘင်လာဒင် ဝဲအံၤန့ၣ် အမ့ၢ်ကဲဝဲဒၣ် Muslim တဂၤဘၣ်ဆၣ်ဒီး အမါအဆိကတၢၢ်တဂၤန့ၣ်နီၤ, တမ့ၢ်ဝဲဒၣ်လၢပှၤစးန့ၢ်အီၤဘၣ်, တမ့ၢ်ဝဲဒၣ်လၢ arrange marriage ဘၣ်နီၤ. မ့မ့ၢ်တခီန့ၣ် ကဲဒၣ်လၢအဝဲသ့ၣ်ခံဂၤအဲၣ်ဘၣ်လိာ်သးနီၤ. ဒီးအမါဆိကတၢၢ်တဂၤန့ၣ်နီၤ, မ့ၢ်ဒၣ်ပိာ်မုၣ်လၢအမံၤမ့ၢ်ဒၣ် Najwa တဝဲနီၤ. Najwa န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ Syria နီၤ, လၢကီၢ်စူရ့တဝဲလၢအဝဲန့ၣ် ဝ့ၢ်တဖျၢၣ်လၢအဃံလၤဒိၣ်မး အိၣ်လၢပီၣ်လဲၣ်နံၤလၢအမံၤမ့ၢ်ဒၣ် Latakia တဝဲန့ၣ်လီၤ. ဒီး Najwa န့ၣ် လၢအဝဲအဖိသၣ်လံၤန့ၣ်နီၤ, အဝဲတအဲၣ်ဒိးဖၢဘၢဝဲဒၣ်အခိၣ်ဘၣ်နီၤ, အဝဲတအဲၣ်ဒိးမၤဘၢအခိၣ်ဆူၣ်သ့ၣ်တဖၣ်ဒ်သိးလၢညီနုၢ်ပထံၣ်ဘၣ်ဒၣ်နီၤ, ဒီပုၢ်ဝဲၢ် Muslim ပိာ်မုၣ်သ့ၣ်တဖၣ်ဘၣ်မၤဝဲဒၣ်အသိးဘၣ်. ဒ်န့ၣ်အသိးန့ၣ် အဝဲစဲးဝဲဒၣ်ဆ့ကူဆ့ကၤလၢအအိၣ်ဝဲဒၣ်ဒီးအလွဲၢ်အဃံအလၤနီၤ, ဒ်သိးအဂီၤအဘီအလါနီၤ, တၢ်အလွဲၢ်ကလုာ်ကလုာ်အဝဲစဲးဝဲဒၣ်နီၤ. ဒီးအဝဲအဒီပုၢ်ဝဲၢ်န့ၣ်နီၤ အိၣ်ဝဲဒၣ်ဃုဂၤနီၤ, ဒီးအဝဲမ့ၢ်ဒၣ်ပှၤခံဂၤတဂၤတဝဲနီၤ. Najwa တဝဲန့ၣ်နီၤ အဝဲအဲၣ်ဝဲဒၣ်တၢ်ဖးလံာ်ဖးလဲၢ်, အဲၣ်ဝဲဒၣ်တၢ်တ့တၢ်ဂီၤသ့ၣ်နီၤ, ဒီးအဝဲစဲးဝဲဒၣ်ဖီသ့ၣ်နီၤ, ဒီးအဝဲပျံၤဝဲဒၣ်ဂုၢ်နီၤ. ဒီးအဝဲထီၣ်ကၠိနီၤ မၤလိမၤဒိတၢ်နီၤ, ဒီးမ့ၢ်ဝဲဒၣ်ပှၤတဂၤလၢအသူၣ်ဖှံသးညီနီၤ အဲၣ်တၢ်ဃံတၢ်လၤ ဒ်သိးပိာ်မုၣ်အဂၤအသိးလီၤနီၤ. ဒီးအမိၢ်ပၢ်သ့ၣ်တဖၣ်အဲၣ်ဝဲဒၣ်အီၤဒိၣ်နီၤမးနီၤ, အပၢ်မ့ၢ်ဝဲဒၣ် businessman တဂၤ, မ့မ့ၢ်အမိၢ်န့ၣ် အိၣ်လၢဟံၣ်လၢဃီနီၤ, ကွၢ်ဒံးကွၢ်ဖိဒ်န့ၣ်လီၤနီၤ. ဒီး Osama bin Laden လၢအအိၣ်ဖျဲၣ်ထီၣ်ဝဲဒၣ်လၢ Saudi Arabia, ဒီးဒိၣ်ထီၣ်လၢ Saudi Arabia လဲၤထံၣ်လိာ်သးဒီး Najwa လၢအအိၣ်ဖျဲၣ်ထီၣ်လၢထံကီၢ်ဂၤတဘ့ၣ်လၢအမ့ၢ်ဒၣ် Syria နီၤ, ကီၢ်စူရံတဝဲလၢကျဲဒ်လဲၣ်နီၤ. တၢ်စံးဒၣ်အဝဲသ့ၣ်ခံဂၤန့ၣ် ဒီတခွါဝဲဒၣ်လီၤနီၤ. ဒီးအကဲဝဲဒၣ်လၢ Najwa အမုၢ်ဂၤတဝဲန့ၣ်နီၤ, မ့ၢ်ဝဲဒၣ် Osama bin Laden အဝဲန့ၣ်အမိၢ်နီၤ, စံးတၢ်န့ၣ် Osama bin Laden အပၢ်တဝဲန့ၣ် ဟံးန့ၢ်ဝဲဒၣ်အမါလၢအဒီပုၢ်ဝဲၢ်ဝဲဒၣ်ဒီး Najwa အမိၢ်နီၤ, ဆိတလၢလံဧါ, မ့ၢ်တဲရှဲရှဲန့ၣ် Najwa အမုၢ်ဂၤန့ၣ် အမ့ၢ်ဝဲဒၣ် Osama bin Laden အမိၢ်နီၤ, okay. ဘျီဒ်န့ၣ် Najwa အမုၢ်ဂၤဟံးလိာ်သးဒီး Osama bin Laden အပၢ်န့ၣ် တယံာ်ဘၣ်နီၤ, အဖိအိၣ်ဝဲဒၣ်တဂၤလၢအမ့ၢ်ဝဲဒၣ် Osama bin Laden တဝဲ, ဒီးဖဲလၢ Osama bin Laden အနီၢ်ဆံးဆံးခါန့ၣ် အပၢ်ဒီးအမိၢ်န့ၣ်လီၤဖးဝဲဒၣ်နီၤ, ဒီးအပၢ်တဝဲန့ၣ် အလီၤဖးဝဲဒၣ်ဒီးအမါတဂၤန့ၣ်, ဒီးဖျီဝဲဒၣ်အမါတဂၤန့ၣ်လၢ အသကိးလၢအမၤသကိးတၢ်နီၤ, businessman တဂၤတဝဲနီၤ. ဒီးဖဲန့ၣ်ဝံၤလီၢ်ခံန့ၣ် Osama bin Laden အဝဲဘၣ်ဒိၣ်ထီၣ်ဘၣ်ဝဲဒၣ်လၢအပၢ်ယၤ, ဒီးအပုၢ်လွံၢ်ဂၤလၢအမိၢ်ဒိးန့ၢ်ဘၣ်က့ၤဝဲဒၣ်လၢနီၤ, အဝၤလၢခံတဆီဝဲအံၤနီၤ. ဒီး Osama bin Laden တမ့ၢ်ဒိၣ်ထီၣ်လၢတၢ်ဖှီၣ်တၢ်ယာ်ဘၣ်နီၤ, အဝဲန့ၣ်ဒိၣ်ထီၣ်ဝဲဒၣ်လၢဟံၣ်ဒိၣ်ကျိၤသွါလီၤနီၤ, ဒီးဖံးလိမၤလိဘၣ်တၢ်ဂ့ၤဂ့ၤဘၣ်ဘၣ်နီၤ, အိၣ်ဘၣ်အီဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဒီးအဝဲန့ၣ်လၢအဖိသၣ်လံၤလံၤန့ၣ်နီၤ, အမ့ၢ်ဒၣ်ပှၤတဂၤလၢအစူၢ်တၢ်နာ်တၢ် မ့ၢ်ဘၣ်တဲလၢအကစၢ်ကျိာ်မ့ၢ်နီၤ, မ့ၢ်ပှၤတဂၤလၢအဘါယွၤဆူၣ်ဒိၣ်နီၤမး, မ့ၢ်ပှၤလၢအဖးလံာ်စီဆှံဆူၣ်ဒိၣ်မးနီၤ, ဒ်သိး Muslim အကျိာ်အကျးတဝဲအသိးန့ၣ်လီၤနီၤ. ဒီးအစံးဘျီန့ၣ် အဝဲသ့ၣ်ဟဲဟးအိၣ်ကိးလၢ Syria ဒ်န့ၣ်သ့ၣ်နီၤ, ဒီးထံၣ်လိာ်ဝဲဒၣ်သးဒီး Najwa တဝဲလၢအဖိသၣ်လံၤလံၤနီၤ, လၢအအိၣ်တနံၣ်လံၤလံၤန့ၣ် အဝဲသ့ၣ်ခံဂၤန့ၣ် သ့ၣ်ညါလိာ်သးနီၤ, ဒိၣ်ထီၣ်ဘၣ်ဒီးအဝဲန့ၣ်ထံၣ်ဘူးလိာ်သးယၤခီယၤခီဒီးသ့ၣ်ညါလိာ်သးလီၤနီၤ. Najwa တဝဲန့ၣ် အဝဲကွၢ်ဝဲဒၣ် Osama bin Laden ဂ့ၤနီၤ, အစံးဝဲဒၣ်နီၤ, ပှၤတဂၤအံၤန့ၣ်နီၤ မၤသးကစုဒုဖိနီၤ, ဒိၣ်ပိာ်ခွါ handsome က့နီၤ, အိၣ်ဒီးတၢ်ပာ်လုၢ်ပာ်ကဲက့နီၤ, ဒီးအဲၣ်တၢ်ဘူၣ်တၢ်ဘါက့နီၤ, ဒီးကူၣ်ဘၣ်ကူၣ်သ့က့ တကးဒံးဘၣ်န့ၣ် မ့ၢ်ပှၤကဲဒိၣ်ဖိခွါက့နီၤ, ဒီးဟံၣ်ဖိဃီဖိန့ၣ်အိၣ်ဒီးအစိကမီၤနီၤ, လၢ Najwa အဂီၢ်ဒ်န့ၣ်နီၤ, ဒ်အမ့ၢ်ဒၣ်ပိာ်မုၣ်နီၤ လူၤဘိထီၣ်သး လူၤဘိထီၣ်သီတဂၤအသိးန့ၣ်နီၤ, အဝဲစ့းကူယံာ်ဝဲဒၣ်လဲၤဖးထီနီၤ, မုၢ်တနံၤဒ် ယသးလီန့ၢ်ဝၤဒီး Osama bin Laden တဝဲနီၤ, ယကသူၣ်ထီၣ်ဒီးယဟံၣ်မုၣ်ဃီပၢၤတဝဲနီၤ, ယဟံၣ်ဖးဒိၣ်, ယက decorate ဝဲဒၣ်အီၤ, ယကဆါန့ၢ်ယဖိအဆ့ကၤသ့ၣ်, ယကသူၣ်လီၤဖီလၢကရၢၢ်ပူၤသ့ၣ်နီၤ, ယကဖီဒုးအီၣ်တ့ၤဒုးအီၣ်ယဝၤတၢ်, ယကမၤကဆှီဟံၣ်နီၤ, ဒီးပကအိၣ်ဒီးဖိဒီဒူၣ်ဒီး ယဝၤတဝဲန့ၣ် ကမ့ၢ်ပှၤတဂၤလၢအဲၣ်ယၤဒီး ဒ်သိးအဝဲနီၤ စ့းကူယံာ်ဝဲဒၣ်ကန့ၣ်နီၤ, ဒီး Najwa တဝဲန့ၣ် အိၣ်ခိးဝဲဒၣ်လၢတၢ်သးစူၤပူၤလၢ Osama bin Laden တဝဲန့ၣ်နီၤ ကဃ့န့ၢ်ဝဲဒၣ်အီၤလၢအဝဲအမိၢ်အအိၣ်နီၤ, ဒီးလၢဖဲန့ၣ်အဆၢကတီၢ်နီၤ လၢအဝဲသ့ၣ်ဒိၣ်ထီၣ်န့ၢ်ဒၣ်လၢနံၣ် 1970 ဖဲန့ၣ်အီၤဒီး ယဆိကမိၣ်ဒ်လၢအဝဲသ့ၣ်တၢ်ဆဲးတၢ်လၤဒ် တမ့ၢ်လၢကဃ့အဲၣ်လိာ်သးလၢပာ်အဲၣ်တီလိာ်သးကန့ၣ်ဘၣ်, နာ်က့သ့ၣ်ဒ်သိးထံၣ်လိာ်သး ကတိၤလိာ်သးတၢ် ကွၢ်စံၣ်လိာ်သး တဘျီတဘျီမ့ၢ်ဝံၤန့ၣ် သူၣ်ကနီၤသးကနီၤနီၤ, ဒီးန့ၣ် စ့းကူယံာ်အဲၣ်ဘၣ်လိာ်သးကန့ၣ်စ့ၢ်မ့ၢ်နီၤ, ဒီးလီၤဂာ်လၢ Osama bin Laden နာ်က့သ့ၣ်န့ၣ် အအဲၣ်ဘၣ်ဝဲဒၣ်အတခွါမုၣ် Najwa က့နီၤ, အဃိသတးန့ၣ်တနံၤတဝဲန့ၣ်နီၤ ဖဲလၢ Osama bin Laden အသးနံၣ်အိၣ်ဝဲဒၣ် 17 နံၣ်, ဒီး Najwa အသးနံၣ်အိၣ်ဒ်လီၤ 14 နံၣ်လီၤ. ဖဲန့ၣ်န့ၣ် Osama bin Laden တဝဲန့ၣ် တဲပၠးဝဲဒၣ်အမိၢ်လၢ အသးလီမၤန့ၢ်ဝဲဒၣ်အမါလၢ Najwa တဝဲနီၤ, ဒီးဖဲလၢ Osama bin Laden အမိၢ်နၢ်ဟူန့ၣ် အသးခုနီၤ, ဘၣ်မနုၤဃိလဲၣ် အဝဲအဲၣ်ဒိးဝဲဒၣ်လၢဟံၣ်ဖိဃီဖိခံဒုအံၤန့ၣ်နီၤ, ပတဲတၢ်လၢဒီဒိၣ်နီၤ ဒီသိၣ်ဧါနီၤ ဘၣ်ထွဲလိာ်သးကဲထီၣ်ဒီဆွေဒီမျိုးဒ်န့ၣ်မ့ၢ်နီၤ, ဒီတခွါလံအီၤဒီးကမၤဆူၣ်ထီၣ်ဝဲဒၣ်တၢ်ရ့လိာ်ကန့ၣ်တဝဲ, ဒီးတၢ်စံးဝဲဒၣ်လၢအဝဲသ့ၣ်တၢ်ဆဲးတၢ်လၤတဝဲန့ၣ်နီၤ ပှၤဒီတခွါဟံးလိာ်သးန့ၣ် normal လီၤမ့ၢ်နီၤ, အဃိသတးန့ၣ် အဝဲန့ၣ်နီၤ တဲပၠးဝဲဒၣ်အမိၢ်လၢကလဲၤဃ့န့ၢ်ဝဲဒၣ်အတခွါမုၣ်ဒၣ်ဝဲနီၤ, ဒီးဖဲလၢ Osama bin Laden အမိၢ် ဟဲတဲဝဲဒၣ် Najwa အမိၢ်အပၢ်ဘၣ်ဃးဝဲဒၣ်လၢနီၤ အအဲၣ်ဒိးဝဲဒၣ်လၢ အဖိခွါတဝဲန့ၣ်နီၤ ကဖျီသးဒီး Najwa န့ၣ်နီၤ Najwa နၢ်ဟူတဘျီဃီန့ၣ် တၢ်သးခုပှဲၤလုာ်ကွံာ်အီၤလီၤနီၤ, ပှၤအဝဲသးခုညါနီၤ, တၢ်ခံးန့ၣ်မံတန့ၢ်လၢၤဘၣ်ဆိကမိၣ်လီၤနီၤ, Osama bin Laden handsome ညါနီၤ, အဝဲန့ၣ် အသူၣ်ဂ့ၤကသးဝါလီၤနီၤ, ကတိၤတၢ်ကစုကဒုဖိနီၤ, ဒီးမ့ၢ်ပှၤတဂၤလၢအအိၣ်ဒီးတၢ်ပာ်လုၢ်ပာ်ကဲနီၤ, ကဲဒိၣ်ပၠးဒံးနီၤ. ကဝၤန့ၣ်ဒၣ်လၢအဖိသၣ်လံၤလံၤနီၤ, သ့ၣ်ညါဝဲဒၣ်လၢ Osama bin Laden အပၢ်တဝဲန့ၣ် ပာ်တ့ၢ်အီၤကန့ၣ်နီၤ, အဝဲသးကညီၤဝဲဒၣ် Osama bin Laden ဒီးအသူၣ်အိၣ်သးအိၣ်ဒီးအဲၣ်ဘၣ်ဝဲဒၣ်နီၤ, တုၤမ့ၢ်လၢပှၤဝဲန့ၢ်ဘၣ်တၢ်ကစီၣ်လၢနီၤ တခွါဃ့ဖျီသးဒ်နီၤ, တလိၣ်တဲလၢၤဘၣ်နီၤ, အဝဲသးခုညါနီၤ, စ့ၣ်နီၤ ဂဲၤကလ့ၣ်လၢဖီသ့ၣ်တဖၣ်အကျါနီၤ, မံလီၤလၢဝဲန့ၣ်ပီၣ်လဲၣ်နံၤနီၤ, ဆိကမိၣ်လဲၣ်လိၤနီၤ, တၢ်အိၣ်မူလၢအကသူၣ်ထီၣ်ဝဲဒၣ်ဒီး Osama bin Laden လီၤနီၤ. ဒီးဖဲန့ၣ်န့ၣ် နါကဝၤအပၢ်တဝဲန့ၣ်တူၢ်လိာ်ဝဲဒၣ်နီၤ, ဒီးနါကဝၤတဝဲန့ၣ်သးခုဝဲဒၣ်သပှၢ်လီၤ. နာ်က့နါကဝၤအမိၢ်တဝဲန့ၣ်နီၤ, အဝဲတဘၣ်သးဝဲဒၣ်ဒိၣ်ဒိၣ်ဘၣ်နီၤ, နာ်က့သ့ၣ်ထီဒါဝဲဒၣ်အဝၤဟံၣ်ဖိဃီဖိအတၢ်ကတိၤတသ့ဘၣ်နီၤ. ဒ်န့ၣ်အသိးန့ၣ် အဖိမုၣ်မ့ၢ်ဘၣ်သးန့ၣ်နီၤ မၤဆူၣ်ဝဲဒၣ်တသ့ဘၣ်နီၤ. လီၤဂာ်လၢအဟံၣ်ဖိဃီဖိန့ၣ် တၢ်သဘျ့အိၣ်တစဲးမ့ၢ်နီၤ, ဒ်သိးအဖိမုၣ်တဝဲမ့ၢ်ဘၣ်သးဒီး အဝဲကဟ့ၣ်ဒုးဖျီကန့ၣ်လီၤ. နာ်က့သ့ၣ်န့ၣ် အဝဲတအဲၣ်ဒိးဝဲဒၣ်လၢအဖိမုၣ်တဝဲန့ၣ်နီၤ ကဟံးဝၤလၢ ဒီးကက့ၤပိာ်အဝၤခံလၢ Saudi Arabia ဘၣ်နီၤ, မ့ၢ်ဝဲဒၣ်ထံတဘ့ၣ်ကီၢ်တဘ့ၣ်, ဒီးလၢဖဲန့ၣ်အဆၢကတီၢ်န့ၣ်နီၤ, တၢ်ဟးထီၣ်က့ၤလီၤသ့ၣ်ကလီၤဆီက့, ဒီးတကးဒံးဘၣ်န့ၣ် တုၤမ့ၢ်နဟံးဝၤလံအီၤန့ၣ် နဘၣ်အိၣ်ဒီးနဝၤဟံၣ်ဖိဃီဖိအီၤန့ၣ် တထံၣ်ဘၣ်လၢနဟံၣ်ဖိဃီဖိအါလၢၤဘၣ်မ့ၢ်နီၤ. ဒီး Saudi Arabia တၢ်ဆဲးတၢ်လၤန့ၣ်လီၤဆီနီၤ, တဒ်သိးဝဲဒၣ်ဒီး Syria ဘၣ်. Syria န့ၣ်နီၤ တၢ်သဘျ့အိၣ်ဒိၣ်ကဲ မ့မ့ၢ်ဒၣ်လဲာ် Muslim ထံကီၢ်ဒၣ်လဲာ်န့ၣ်နီၤ တၢ်သဘျ့အိၣ်ဝဲဒၣ်နီၤ. မ့မ့ၢ် Saudi Arabia န့ၣ် တၢ်ဘျၢဃံးဒိၣ်မးလီၤနီၤ. အဃိန့ၣ် နါကဝၤအမိၢ်တဲဝဲဒၣ်အီၤနီၤ, ဖိမုၣ်ဧၢ, ယတအဲၣ်ဒိးနလဲၤလၢထံတဘ့ၣ်ကီၢ်တဘ့ၣ်ဘၣ်နီၤ, ဆိကမိၣ်ထံထံဆးဆးနီၤ, နမ့ၢ်လဲၤလၢထံကီၢ်ဝဲန့ၣ်န့ၣ် ကမ့ၢ်ဝဲဒၣ်တၢ်သီခဲလၢာ်နဂီၢ်လီၤ. တၢ်ဆဲးတၢ်လၤသ့ၣ်နီၤ, နဟံၣ်ဖိဃီဖိသ့ၣ်နီၤ, ဘျီဒ်န့ၣ်နီၤ ပတထံၣ်ဘၣ်သ့ၣ်သ့ၣ်မး ပတထံၣ်ဘၣ်နၤကြီကြီကဲစိလၢၤဘၣ်နီၤ. ဒီးလၢထံကီၢ်ဝဲန့ၣ်န့ၣ်နီၤ ပိာ်မုၣ်သ့ၣ်တဖၣ်အဂီၢ်န့ၣ် တၢ်ဘျၢသ့ၣ်တဖၣ်န့ၣ် ဃံးဝဲဒၣ်ဒိၣ်မးလီၤနီၤ. ပိာ်မုၣ်တထီၣ်ဘၣ်ကၠိဘၣ်ဒီး နဟးထီၣ်က့ၤလီၤတဂၤဒၣ်ဝဲန့ၣ် တန့ၢ်ဘၣ်, မ့တမ့ၢ်လၢနဝၤလဲၤပိာ်နခံတဂၤဂၤမ့ၢ်ပျဲနၤမ့ၢ်ဂ့ၤ, ဒီးပိာ်မုၣ်ဒၣ်ဝဲ တၢ်ခွဲးတၢ်ယာ်တအိၣ်လၢကနီကါဘၣ်, ပိာ်မုၣ်တၢ်ခွဲးတၢ်ယာ်တအိၣ်ဝဲဒၣ်လၢ ကကူကၤတၢ်ကူတၢ်ကၤလၢအလွဲၢ်အကလုာ်ကလုာ်ဘၣ်နီၤ. ဒီးပိာ်မုၣ်ဒၣ်ဝဲန့ၣ် အတၢ်အိၣ်မူလၢဟံၣ်အချၢဒၣ်လဲာ်တအိၣ်ဘၣ်. စံးတၢ်န့ၣ်နီၤ အတၢ်အိၣ်မူအိၣ်ဒၣ်လၢလၢဟံၣ်ပူၤလီၤ. ဘၣ်အိၣ်လၢဟံၣ်ပူၤဃီပူၤ, ဘၣ်ကၤဝဲဒၣ် တၢ်ကူတၢ်ကၤတကလုာ်လၢတၢ်ကိးဝဲဒၣ်လၢ abaya နီၤ, အကဲဝဲဒၣ်အသူသူနီၤ, ဒီးဘၣ်မၤဘၢဝဲဒၣ်စးခိၣ်တုၤလၢအခီၣ်နီၤ, ဖျါဝဲဒၣ်လီၤလၢအမဲာ်ချံနီၤ, ခံတိာ်ဖိဒ်န့ၣ်လီၤနီၤ. အဃိသတးန့ၣ် နါကဝၤအမိၢ်တဝဲန့ၣ် ဟ့ၣ်ပလီၢ်ဝဲဒၣ်အီၤနီၤ, ဒီးတြီဝဲဒၣ်ဖိမုၣ်မ့ၢ်နီၤ, ဘၣ်ဆၣ်ဒီးနါကဝၤဒ်န့ၣ်နီၤ, ပှၤ 14 နံၣ်ဖိနီၤ, 15 နံၣ် ဘူးကပှဲၤထီၣ်ကန့ၣ်စ့ၢ်မ့ၢ်နီၤ, စ့ကူယ့ၤနီၤ လၢကန့ၢ်ဘၣ်ဝဲဒၣ်ပိာ်ခွါတဂၤလၢ အမံမီၢ်ပာ်ဝဲဒၣ်နီၤ, လၢအဖိသၣ်လံၤလံၤနီၤ, လၢအဝဲအသးပူၤန့ၣ် တၢ်အဲၣ်လဲၣ်လဲၣ်လီၤနီၤ, အခိၣ်နူာ်ပူၤန့ၣ် တၢ်အဲၣ်လဲၣ်လဲၣ်လီၤနီၤ, တၢ်ဆိကမိၣ်လၢအဂၤန့ၣ်တအိၣ်ဘၣ်နီၤ. အဃိသတးန့ၣ် အဝဲအမိၢ်တဲအီၤနာ်က့ တၢ်အဲၣ်နၢၤတၢ်လီၤလၢခံန့ၣ်နီၤ. အဃိသတးန့ၣ် အဝဲတဲဒၣ် သးကလဲၤလီၤနီၤ, သးကအဲၣ် Osama bin Laden လီၤနီၤ. အဃိသတးန့ၣ် အမိၢ်မၤတဘၣ်ဘၣ်နီၤ. အဃိသတးန့ၣ် ဖဲလၢအသးနံၣ်ပှဲၤထီၣ် 15 နံၣ်န့ၣ်နီၤ, Osama bin Laden ဒီးနါကဝၤဒၣ်ဝဲန့ၣ်ဖျီသးနီၤ. ဖဲန့ၣ်နါကဝၤအိၣ် 15 နံၣ်, Osama bin Laden အိၣ် 17 နံၣ်လီၤ. ဘျီဒ်န့ၣ် အဝဲသ့ၣ်ဖျီဝဲဒၣ် အဝဲသ့ၣ်ဖျီဝဲဒၣ်အသးန့ၣ်နီၤ, တၢ်ဖျီဝဲန့ၣ်နီၤ ယိယိဖိလီၤနီၤ. အဝဲန့ၣ် တၢ်ဒ့တၢ်အူအီၤဒီးတအိၣ်ဘၣ်, တၢ်ဂဲၤကလ့ၣ်အီၤဒီးတအိၣ်ဘၣ်နီၤ, တၢ်နံၤကဝဲၤပြီကဒီဒီးတအိၣ်ဘၣ်နီၤ. တၢ်ဖျီန့ၣ် ဝံၤဝဲဒၣ်ကစုဒုဖိနီၤ, ဒီးပှၤ Syria ဖိတၢ်အီၣ်တၢ်အီတၢ်ဆဲးတၢ်လၤဒ်န့ၣ်လီၤ. ခီဖျိလၢ Osama bin Laden အဟံၣ်ဖိဃီဖိဒၣ်ဝဲန့ၣ်နီၤ, မ့ၢ်ဝဲဒၣ်ပှၤသ့ၣ်တဖၣ်လၢ strict နီၤ, ဒ်သိးအဝဲန့ၣ်ဃံးဝဲဒၣ်ဒိၣ်မးနီၤ, အဝဲသ့ၣ်တတူၢ်လိာ်ဝဲဒၣ်ဒ်သိး ကီၢ်မုၢ်နုာ်တၢ်ဆဲးတၢ်လၤမ့ၢ်ဂ့ၤဒီး တၢ်သူၣ်ဖှံသးညီအတၢ်ဒ်န့ၣ်သ့ၣ်န့ၣ် အဝဲသ့ၣ်တတူၢ်လိာ်ဝဲဒၣ်ဘၣ်နီၤ. အဃိသတးန့ၣ် ဘၣ်ဆၣ်ဒီး လၢနါကဝၤအဂီၢ်ဒ်န့ၣ်နီၤ ကဲဝဲဒၣ်တၢ်သူၣ်ဖှံသးညီဖးဒိၣ်လီၤနီၤ. အဝဲအသးခုဝဲဒၣ်လၢအန့ၢ်ဘၣ်ဝဲဒၣ်နီၤ, ပှၤလၢအအဲၣ်ဘၣ်ဝဲဒၣ်တဂၤလီၤနီၤ. ဒီးဖျီသးဝံၤအီၤဒ်န့ၣ် ဒၢးထီၣ်ကဘီယူၤနီၤ, လဲၤပိာ်ဝဲဒၣ်ဝၤခံလၢ Saudi Arabia လီၤနီၤ. ဒီးဒ်အမိၢ်တဲဝဲဒၣ်အသိးလီၤနီၤ, တၢ်ခဲလၢာ်ဆီတလဲဝဲဒၣ်နီၤ. နါကဝၤတကးဘၣ်လၢဆ့ကၤ dress လီၤအဲၣ်လီၤကွံလၢ မ့ၢ် colorful နီၤ, အိၣ်ဒီးအလွဲၢ်ကလုာ်ကလုာ် အကွၢ်လၢအလွဲၢ်လၢအစဲးန့ၣ် တကးဘၣ်လၢၤဘၣ်နီၤ. ဘၣ်ကၤထီၣ်ဝဲဒၣ် abaya နီၤ, သူဒီဂၤနီၤ, ခိၣ်တုၤလၢအခီၣ်ဖျါလီၤမဲာ်ချံခံတိာ်လီၤနီၤ. ဘျီဖဲန့ၣ်န့ၣ် Osama bin Laden အမိၢ်တဝဲတူၢ်လိာ်ဝဲဒၣ်ဒီး တၢ်ဟ့ၣ်ဒုးအိၣ်ဝဲဒၣ်လၢအဟံၣ်နီၤ, တကထၢန့ၣ်မ့ၢ်နီၤ, အဟံၣ်အိၣ်ပှဲၤကထၢပတသ့ၣ်ညါဘၣ်, တကထၢန့ၣ်နီၤ, လၢအဝဲသ့ၣ်ခံဂၤအဂီၢ်တဝဲ. ဒီး Osama bin Laden တဝဲန့ၣ်နီၤ, မၤန့ၢ်ဝဲဒၣ်ပျဲၢ်မုၣ်တဂၤနီၤ, လၢကမၤစၢၤတၢ်လၢဟံၣ်ပူၤဃီပူၤဒ်န့ၣ်တဝဲနီၤ. ဒီးနါကဝၤတဝဲန့ၣ် တုၤမ့ၢ်ဟဲတုၤလၢအဝၤဟံၣ်ဃီန့ၣ် တၢ်ဆီတလဲဝဲဒၣ်လီၤနီၤ. လဲၤလၢတၢ်ချၢဒီးတန့ၢ်လၢၤဘၣ်နီၤ. မ့တမ့ၢ်လၢအဝၤဟ့ၣ်တၢ်ပျဲဒီး မ့တမ့ၢ်လၢ ပှၤပိာ်ခွါလၢအဟံၣ်ပူၤဃီပူၤတဂၤဂၤလဲၤပိာ်အခံ အဝဲဟးတၢ်ချၢတန့ၢ်ဘၣ်နီၤ, ဒီးအဝဲတထီၣ်ဘၣ်ကၠိဘၣ်, အဝဲတဟးဒၢးဘၣ်လၢစဲဘ့ဘၣ်နီၤ, ဒီးအဝဲတဂဲၤကျံးစံၣ်လိာ်ကွဲဘၣ်လၢၤလၢဖီသ့ၣ်တဖၣ်အကျါဘၣ်နီၤ, အဝဲဘၣ်အိၣ်လၢဟံၣ်ပူၤနီၤ, ကစုဒုဒီးဖဲန့ၣ်န့ၣ် Osama bin Laden ဝဲ အဝဲထီၣ်ဝဲဒၣ်ကၠိဒ်လီၤ, အကၠိတဝံၤဒံးဘၣ်မ့ၢ်နီၤ, တၢ်အိၣ် 17 နံၣ်ဒ်လီၤနီၤ, ဒီး Osama bin Laden လဲၤထီၣ်ကၠိဆၢကတီၢ်န့ၣ် Najwa န့ၣ် အိၣ်လၢဟံၣ်နီၤ, ဒီနံၤနီၤ, တဘျုးနၣ်ရံၣ်န့ၣ်တဂၤလီၤ. နဆိကမိၣ်ဖဲန့ၣ်န့ၣ် internet တအိၣ်နီၤ, မ့ၢ် TV ကကွၢ်ဘၣ် TV ဧါ တဲတဘၣ်ဘၣ်နီၤ, နာ်က့ internet တအိၣ်ဘၣ်နီၤ, ကအိၣ်ဒီးကဖးလံာ် က့ၤမံလီၤ ဖးလံာ်မံလီၤနီၤ, လဲၤထီၣ်ဟံၣ်ဖိဃီဖိက့ၤလီၤအီၣ်ဒၣ်ကန့ၣ်စ့ၢ်မးနီၤ. ဘျီန့ၣ် တၢ်ကၢၣ်အသးညါနီၤ, အဝဲသ့ၣ်နီၣ်ဘၣ်က့ၤဝဲဒၣ်အဟံၣ်အဃီလၢ Syria နီၤ, တၢ် Syria န့ၣ် အဝဲအိၣ်ဝဲဒၣ်ဝ့ၢ်န့ၣ် ကဲလၢပီၣ်လဲၣ်န့ၣ် အဃံလၤဂ့ၤဒိၣ်မးနီၤ. ဘျီဒ်န့ၣ် အဝဲသ့ၣ်နီၣ်ဘၣ်ဟံၣ်ဃီနီၤ, နာ်က့သ့ၣ်န့ၣ် အဝၤအိၣ်လံအီၤဒ်န့ၣ်နီၤ, အဝဲဘၣ်လူၤဝဲဒၣ်အဝၤလီၤမ့ၢ်ဧါနီၤ. ဘျီဒ်န့ၣ် အဝဲ Osama bin Laden ဝဲန့ၣ်နီၤ လဲၤထီၣ်ကၠိသ့ၣ်နီၤ, ဘျီမ့မ့ၢ် Najwa န့ၣ် အိၣ်လၢဟံၣ်နီၤ, ဖီအီၣ်တ့ၤအီၣ်ပာ်န့ၢ်ဝဲဒၣ်အဝၤတၢ်နီၤ, တၢ်အီၣ်လၢအဝၤအီၣ်ဘဲနီၤ, ဒီးဟါလီၤခီန့ၣ် အဝၤဟဲက့ၤဒီးအီၣ်သကိးမ့ၤနီၤ, အီၣ်မ့ၤဝံၤဘျီဒ်န့ၣ်နီၤ, Osama bin Laden န့ၣ် အဝဲသူတၢ်ဆၢကတီၢ်ဒီး အဘူးတံၢ်ဆွေမျိုးလၢအပိာ်ခွါသ့ၣ်တဖၣ်မ့ၢ်နီၤ, ဆ့ၣ်နီၤအူကလံၤကတိၤတၢ် ကတိၤထံရူၢ်ကီၢ်သဲး ကတိၤတၢ်ဘူၣ်တၢ်ဘါအဂ့ၢ်ကန့ၣ်မ့ၢ်နီၤ, ဒီးပိာ်မုၣ်အီၤဒ်န့ၣ် ဘၣ်အိၣ်လၢဒၢးခါပူၤန့ၣ် Najwa ဘၣ်အိၣ်ဝဲဒၣ်တဂၤနီၤ. အဃိန့ၣ် Najwa တဲဝဲဒၣ်မ့ၢ်နီၤ, တၢ်ဆၢကတီၢ်လၢအဝဲသးဖှံကတၢၢ်န့ၣ် မ့ၢ်ဝဲဒၣ်ဖဲလၢအမံအဆၢကတီၢ်နီၤ. ဘၣ်မနုၤဃိ ဖဲလၢအမံအဆၢကတီၢ်န့ၣ်န့ၣ်နီၤ အဝၤမံဒၣ်ခီၣ်ထံးဒီး အဝဲအိၣ်ဝဲဒၣ် ဘူးဘူးကတၢၢ်ဒီးအဝၤဒ်န့ၣ်မ့ၢ်နီၤ. ဒီးအဝဲသ့ၣ်ဟံးလိာ်သးတယံာ်ဘၣ်န့ၣ်နီၤ Najwa ဒၢထီၣ်ဝဲဒၣ်နီၤ, ဘျီန့ၣ် အဝဲသးခုညါနီၤ အဖိကအိၣ်လီၤနီၤ, ဘျီန့ၣ် အဝဲကတဲာ်ကတီၤဝဲဒၣ်အသးနီၤ, ဘျီန့ၣ် အဖိအိၣ်ဖျဲၣ်ထီၣ်ဝဲဒၣ်အပိာ်ခွါဖိနီၤ, အပိာ်ခွါတၢတဂၤန့ၣ် မ့ၢ်ဝဲဒၣ်တၢ်သးခုဖးဒိၣ်လီၤနီၤ. ဘျီန့ၣ် Osama bin Laden န့ၣ် အဝဲအဖိအိၣ်ဖျဲၣ်ထီၣ်နာ်က့သ့ၣ်န့ၣ်နီၤ, အဝဲအတၢ်စဲဘူးဒီးအဖိအမါန့ၣ်နီၤ တအိၣ်ထဲန့ၣ်ဘၣ်နီၤ, အဝဲန့ၣ် လဲၤမၤလိတၢ်နီၤ, မ့ၢ်ဝံၤန့ၣ်နီၤ တၢ်ဆၢကတီၢ်မ့ၢ်ဝံၤန့ၣ် အဝဲလဲၤထီၣ်ဘါတၢ်လၢအဝဲန့ၣ် ဒ်သိး Muslim အတၢ်ဘါလီၢ်နီၤ, mosque န့ၣ် အဝဲလဲၤထီၣ်ဘါတၢ်နီၤ, မ့ၢ်ဝံၤတဲထံရူၢ်ကီၢ်သဲးနီၤ, တဲဝဲဒၣ်တၢ်ဘူၣ်တၢ်ဘါအဂ့ၢ်နီၤ, သူတၢ်ဆၢကတီၢ်ဒီးဟံၣ်ဖိဃီဖိန့ၣ်စှၤလီၤနီၤ. ဒီးတဘျီညါအံၤန့ၣ်နီၤ Najwa တဝဲန့ၣ် အဝဲအိၣ်တယံာ်ဝဲဒၣ် ဘၣ်ဆၣ်ဒီးအဖိအိၣ်ဖျဲၣ်ထီၣ်တဂၤလံအီၤဒီး အတၢ်မၤအါလၢအဖိကန့ၣ်စဲးဘီနီၤ, ကဲထီၣ်ဝဲဒၣ်ဒ်သိး တၢ်သးမုာ်တခါလၢအဂီၢ်က့နီၤ. ဒီးလီၢ်ခံတနံၤအံၤန့ၣ် အဝဲတနံၤတဂၤလီၤ Najwa န့ၣ် အဖိအိၣ်ဖျဲၣ်ထီၣ်ဝဲဒၣ်နီၤ. ဒီးတုၤလၢ Najwa အဖိအိၣ်ဖျဲၣ်ထီၣ်ဝဲဒၣ် အဝဲန့ၣ် လွံၢ်ဂၤတဂၤဖဲန့ၣ်အီၤဒ်န့ၣ်နီၤ, အဝဲ Osama bin Laden တဝဲန့ၣ်နီၤ ပှ့ၤန့ၢ်ဝဲဒၣ်မါအဟံၣ်နီၤ, အဝဲန့ၣ် သၢကထၢတဖျၢၣ်နီၤ. ဘျီန့ၣ် အဝဲသ့ၣ်က့ၤသုးလီၤသုးကျဲဒီးက့ၤအိၣ်ဝဲဒၣ်လၢဟံၣ်ဖးဒိၣ်န့ၣ်နီၤ. ဒီးအဝဲသ့ၣ်ကဲဒိၣ်လီၤမ့ၢ်နီၤ, ဘၣ်မနုၤဃိလဲၣ် Osama bin Laden အပၢ်တဝဲန့ၣ် ဟ့ၣ်လီၤဝဲဒၣ်အီၤ တၢ်န့ၢ်သးနီၤ လၢအကကွဲၢ်န့ၣ် 20 30 ထဲန့ၣ်ညါနီၤ, ဒီးတၢ် 20 30 န့ၣ်ဖးအါညါနီၤ. နာ်က့အဝဲတစဲးဝံၤစၢ် business ဘၣ် Osama bin Laden န့ၣ်ယါနီၤ, အပၢ်မ့ၢ်ကဲဒၣ် သထ့ဖးဒိၣ်နီၤ billionaire နာ်က့ အဝဲစဲးဝံၤစၢ်လီၤတၢ်ဘူၣ်တၢ်ဘါဒီးအထံရူၢ်ကီၢ်သဲးတခါန့ၣ်လီၤနီၤ. တဲထံရူၢ်ကီၢ်သဲးအဂ့ၢ် မၤတၢ်ဘူၣ်တၢ်ဘါနီၤ, ဃုဖးလံာ်လဲၢ်လဲၤဘါယွၤနီၤ, ကန့ၣ်သ့ၣ်တဖၣ်လီၤမ့ၢ်နီၤ. ဒီးအတၢ်ထံၣ်သ့ၣ်တဖၣ်န့ၣ် အဝဲဒ်မၤတၢ်ဘူၣ်တၢ်ဘါန့ၣ် အတၢ်ထံၣ်တဖၣ်န့ၣ် ဒ်လီၤဆီဝဲဒၣ်လီၤနီၤ. ဘျီန့ၣ် တုၤလီၤဝဲဒၣ်လၢအဝဲန့ၣ် အဖိအိၣ်ဖျဲၣ်ထီၣ်ဒၣ်လွံၢ်ဂၤတဂၤန့ၣ်န့ၣ်နီၤ, တနံၤန့ၣ် Osama bin Laden တဲဝဲဒၣ်အမါမ့ၢ်နီၤ, Najwa လၢတဲဒၣ် သးကဘၣ်ဟံးမါလၢအသီတဂၤလီၤနီၤ. ဘျီန့ၣ်နီၤ Najwa န့ၣ် အသူၣ်ဘၣ်ဒိသးဘၣ်ဒိနီၤ, ဘၣ်မနုၤဃိလၢအဝဲအဲၣ်အဝၤနီၤ, ပိာ်မုၣ်မ့ၢ်ဧါနီၤ, နတအဲၣ်ဒိးလၢနဝၤမၤန့ၢ်အမါသီက့ဘၣ်နီၤ. ဒီးအဝဲသ့ၣ်ညါဝဲဒၣ်လၢပိာ်မုၣ်လၢ Saudi သ့ၣ်တဖၣ်န့ၣ် အဝၤမ့ၢ်ဟံးမါသီန့ၣ် အသးတခုဘၣ်, ဘၣ်ဆၣ်ဒီး မတၤတဂၤမး အဝဲန့ၣ်ကတိၤဆၢအဝၤတဘူၣ်ဘၣ်မ့ၢ်ဧါနီၤ. ဒီးအဝဲစ့ၢ်ကီးန့ၣ် ဒိကနၣ်ဝဲဒၣ်အဝၤလီၤနီၤ. ဒီးအဝၤတဲဝဲဒၣ်နီၤ, ဘၣ်မနုၤဃိလၢအသးလီၤဟံးမါသီတဂၤလဲၣ်န့ၣ်နီၤ. တဲဝဲဒၣ်လၢအဝဲန့ၣ် Muslim တဝဲန့ၣ်နီၤ အနီၣ်ဂံၢ်ကအါထီၣ်နီၤ, အဝဲသ့ၣ်ကဘၣ်အိၣ်ဖျဲၣ်ထီၣ်ဝဲဒၣ်ဖိအါအါလီၤနီၤ. လၢတၢ်န့ၣ်အဃိန့ၣ် အဝဲကဘၣ်ဟံးဝဲဒၣ်အမါနီၤ အါထီၣ် ဒီးဒ်သိးကအိၣ်ဖျဲၣ်ထီၣ်န့ၢ်ဝဲဒၣ်ဖိအါထီၣ်တဝဲနီၤ. ဒီး Najwa မၤတဘၣ်ဘၣ်နီၤ, Osama bin Laden ဟံးဝဲဒၣ်အမါခံဂၤတဂၤန့ၣ် အမံၤမ့ၢ် Khadija နီၤ. Khadija တဝဲန့ၣ်နီၤ အမ့ၢ်ဝဲဒၣ်ကၠိသရၣ်မုၣ်တဂၤလီၤ. အသးပှၢ်န့ၢ်ဝဲဒၣ် Osama bin Laden စဲးဘၣ်ဆၣ်ဒီး အမ့ၢ်ဝဲဒၣ်ပိာ်မုၣ်တဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ဒီးဟဲလီၤစၢၤလၢအဝဲန့ၣ် ဟံၣ်ဒူၣ်ဃီထၢလၢ အဂ့ၢ်အဝါလီၤမ့ၢ်နီၤ. ဘျီန့ၣ် Osama bin Laden ဟဲက့ၤကိးဝဲဒၣ်မါ Khadija နီၤ လၢဟံၣ်ဒီးနီၤ အခီၣ်ထံးခါဒ် Najwa တဝဲန့ၣ် အသးတမုာ်ကဲဆိဘၣ်, ဘၣ်ဆၣ်ဒီး လၢခံန့ၣ် အဝဲသ့ၣ်ခံဂၤန့ၣ် ကဲထီၣ်ဒ်သိးဒီသကိးမ့ၢ်နီၤ. မ့မ့ၢ်ယၤသ့ၣ်ကဲထီၣ်ဒီသကိးလီၤဒၣ် နအိၣ်ဟံၣ်ဒီနံၤဒီနံၤ နတဟးဘၣ်တၢ်ချၢ နတထံၣ်ဘၣ်ပိာ်မုၣ်အဂၤနီတဂၤနီၤ. ဘျီန့ၣ် တဲအီၣ် Osama bin Laden အဂ့ၢ်ခံဂၤနီၤ, မါတၢတဂၤဒီးမါခံဂၤတဂၤ. နာ်က့အဝဲသ့ၣ်လၢခံအံၤန့ၣ်နီၤ ဘၣ်လီၤဖိဒ့လိာ်သးနီၤ ကဲထီၣ်ဝဲဒၣ်ဒ်သိးဒီသကိးလီၤနီၤ. ဒီးလီၢ်ခံတနံၤဝံၤအလီၢ်ခံန့ၣ် ခဒံကၠၣ်တဝဲန့ၣ် အဖိအိၣ်ဖျဲၣ်ထီၣ်ဝဲဒၣ်အဆိကတၢၢ်တဂၤ, ဒီး နါကဝၤန့ၣ်နီၤ အဖိအိၣ်ဖျဲၣ်ထီၣ်ကဒီးဝဲဒၣ်နီၤ လွံၢ်ဂၤတဂၤနီၤ လၢအဝၤဟံးမါခါန့ၣ် အဝဲဒၢဒ်လီၤမ့ၢ်နီၤ အဝဲဖိအိၣ်ဖျဲၣ်ထီၣ်ဝဲဒၣ်လွံၢ်ဂၤတဂၤတဝဲနီၤ. ဒီးမၤကဒီးလီၢ်ခံတနံၤန့ၣ်နီၤ ခဒံကၠၣ်အဖိအိၣ်ဖျဲၣ်ထီၣ်ကဒီးခံဂၤတဂၤနီၤ, နါကဝၤအဖိအိၣ်ဖျဲၣ်ထီၣ်ဝဲဒၣ်ယဲၢ်ဂၤတဂၤ, ဒီးအိၣ်စမၤဘ့ၣ်လးတ့ၣ်တဲကဒီးဝဲဒၣ်လၢသးဘၣ်မၤန့ၢ်မါသီတဂၤလီၤနီၤ. ဒီးတဲဒၣ်တၢ်ဂ့ၢ်တၢ်ကျိၤန့ၣ်တခါဃီနီၤ တဲဒၣ်လၢမူးစလ့ၣ်န့ၣ် အနီၣ်ဂံၢ်ကဘၣ်အါထီၣ်ဝဲဒၣ်အဃိန့ၣ်နီၤ အဝဲကဘၣ်ဟံးမါအါအါဒီး ကတ့ဖိအါအါလီၤမ့ၢ် မ့ၢ်ဘၣ်တဲန့ၣ်နီၤ. ဘျီဖဲန့ၣ်မၢဝဲဒၣ် နါကဝၤဃုန့ၢ်အီၤအမါနီၤ. တၢ်ခါအံၤဒ်ဖးန့ၢ်ယၤနီၤ, သုဝဲလၢပှၤကညီမုၣ်သ့ၣ်တဖၣ် သုဝၤမ့ၢ်က့ၤတဲသုလၢဃုန့ၢ်မါန့ၣ် သုကမၤဒ်လဲၣ်နီၤ. ဘျီဒ်န့ၣ် နါကဝၤတဝဲန့ၣ်နီၤ အဝဲဃုန့ၢ်ဝဲဒၣ်အဝၤမါက့လီၤနီၤ. ဒီးထံၣ်န့ၢ်ဝဲဒၣ်ကၠိသရၣ်မုၣ်ဖိတဂၤလၢအမံၤမ့ၢ်ဝဲဒၣ် ခရံယၤတဝဲနီၤ. ခရံယၤန့ၣ် အဝဲသိၣ်လိဝဲဒၣ် ဖိသၣ်လၢအတနၢ်ဟူတၢ်သ့ၣ်တဖၣ်နီၤ. ဒီးအဝဲမ့ၢ်ဒၣ်ကၠိသရၣ်မုၣ်ဖိတဂၤစ့ၢ်ကီးနီၤ. ဒီးဖဲန့ၣ်န့ၣ် အဝဲဖျီသးဒီးအိၣ်စမၤဘ့ၣ်လးဒ့ၣ်တဝဲနီၤ. ဘျီ ဟဲက့ၤနုာ်လီၤအိၣ်ဝဲဒၣ်လၢအဝဲသ့ၣ်ဟံၣ်လၢအိၣ်စမၤဘ့ၣ်လးဒ့ၣ်ပှ့ၤပာ်ဝဲဒၣ်နီၤ. ဒီး ခရံယၤစ့ၢ်ကီးန့ၣ် အိၣ်ဖျဲၣ်ထီၣ်န့ၢ်အိၣ်စမၤဘ့ၣ်လးဒ့ၣ်အဖိနီၤ. အမါ မ့ၢ်ဘၣ်တဲန့ၣ်နီၤ အမါသၢဂၤလၢာ်န့ၣ်နီၤ အိၣ်ဖျဲၣ်ထီၣ်ဖိတနံၣ်တဂၤ တနံၣ်တဂၤ အစှၤတဲဘူးထီၣ်လၢခံနံၣ်တဂၤ ခံနံၣ်တဂၤ ကန့ၣ်စ့ၢ်မ့ၢ်မ့ၢ်နီၤ. ဘၣ်ဃိအိၣ်ဖျဲၣ်ထီၣ်မ့ၢ်ဝံၤန့ၣ် ဃုလါနွံလါန့ၣ် ဒၢထီၣ်ကဒီးကန့ၣ်စ့ၢ်မ့ၢ်မ့ၢ်နီၤ. ဘျီ အဝဲန့ၣ်ဖဲလၢနါကဝၤအဖိအိၣ်ဝဲဒၣ်ဃုဂၤတဂၤဂၤဒီးန့ၣ်နီၤ အိၣ်စမၤဘ့ၣ်လးဒ့ၣ်တဲဝဲဒၣ်လၢဘၣ်ဟံးကဒီးမါသီတဂၤလီၤနီၤ လၢကတ့အါထီၣ်ကဒီးဖိလီၤနီၤ. ဘျီန့ၣ် အဝဲဟံးဝဲဒၣ်မါသီတဂၤအံၤန့ၣ်နီၤ ပှၤပိာ်မုၣ်လၢဝဲဒၣ်မဒံနၤတဝဲနီၤ. ဖဲန့ၣ်မဒံနၤန့ၣ် ဝ့ၢ်အဂၤတဖျၢၣ်နီၤ. ဒီးအဝဲသ့ၣ်အိၣ်ဝဲဒၣ်လၢဝ့ၢ်လၢကဲဒၣ်နီၤ. ဖဲန့ၣ်ဒီးအဟံၣ်အိၣ်ဝဲဒၣ်သၢကထၢနီၤ. တၢ်အိၣ်လၢအိၣ်ပှဲၤလီၤ အိၣ်ဝဲဒၣ်ဒီးအကုၢ်ပိာ်မုၣ်ကုၢ်ပိာ်ခွါလၢအမၤစၢၤတၢ်သ့ၣ်တဖၣ်လီၤနီၤ. ဘၣ်ဆၣ်ဒီးတနံၤန့ၣ် အိၣ်စမၤဘ့ၣ်လးဒ့ၣ်တဝဲတဲဒၣ်လၢပကလဲၤသုးလီၤသုးကျဲဝဲဒၣ်လၢမဒံနၤတဝဲနီၤ. နါကဝၤတဝဲန့ၣ် အသးဘၣ်ဒိနီၤ ဘၣ်မနုၤဃိလဲၣ် အဝဲအိၣ်လၢကဲဒၣ်ဖဲန့ၣ်မုာ်လံမ့ၢ်နီၤ. ဘၣ်မနုၤဃိလဲၣ် အဝဲအမုၢ်ဂၤနီၤ အိၣ်စ့ၢ်ကီးဝဲဒၣ်ဖဲန့ၣ်မ့ၢ်ဧါနီၤ. ဘၣ်ဆၣ်ဒီးခဲအံၤန့ၣ်နီၤ အဝဲဘၣ်သုးလီၤသုးကျဲနီၤ အဝဲ သုးနံၤသုးသီဝဲဒၣ်ခီဖျိလၢအဒၢအဃိနီၤ. နာ်က့သ့ၣ်ဒ်လၢခံဒီး အဝဲဒိကနၣ်ဝဲ ကလုၢ်လီၤတတဲအဆၢ တတဲအါတပဲအၢပဲသီဝဲနီတမံၤဘၣ်. ဒီးအဝၤပှ့ၤန့ၢ်ကဒီးဝဲဒၣ်ဟံၣ်လၢမဒံနၤဖဲန့ၣ်လွံၢ်ကထၢတဖျၢၣ်နီၤ. ဒီးအမါသ့ၣ်တဖၣ်န့ၣ် အိၣ်ဝဲဒၣ်တကထၢတဂၤ တကထၢတဂၤကန့ၣ်နီၤ. ဒီး နါကဝၤန့ၣ် အဝဲကဲမါလၢအဒိၣ်ကတၢၢ်ဒီးအစိကမီၤဒိၣ်ကဲးနီၤ. စံးတၢ်န့ၣ် အဝဲ ဘၣ်ထိန်းဝဲဒၣ်နီၤ ဘၣ် manage ဝဲဒၣ် အဝဲန့ၣ် အိၣ်စမၤဘ့ၣ်လးဒ့ၣ်အမါလၢအဂၤသ့ၣ်တဖၣ်ဒီးပှၤဒိကနၣ်ဝဲဒၣ်အကလုၢ် ဒီးအဝဲအိၣ်ဝဲဒၣ်လၢဟံၣ်လၢအဖီခိၣ်ကတၢၢ်တဖျၢၣ်တဝဲနီၤ. ဘၣ်ဆၣ်ဒီးအိၣ်စမၤဘ့ၣ်လးဒ့ၣ်ဝဲအံၤန့ၣ် အလဲၤအက့ၤထီဘိလီၤနီၤ. အလဲၤအက့ၤထီဘိန့ၣ် တအိၣ်ကဲဆိလၢဟံၣ်ဘၣ်နီၤ. အမါသ့ၣ်တဖၣ်အိၣ်လၢဟံၣ်နီၤ, ဒၢထီၣ်တဂၤဝံၤတဂၤနီၤ, အိၣ်ဖျဲၣ်လီၤဖိနီၤ, ဒီးကွၢ်စၢၤလိာ်သးဖိကန့ၣ်နီၤ, ကဲထီၣ်ဒ်သိးဒီသကိးကန့ၣ်နီၤ. ဒီးအိၣ်စမၤဘ့ၣ်လးဒ့ၣ်တဝဲန့ၣ်နီၤ, အဝဲတုၤမ့ၢ်လၢအသးဒ်ပှၢ်ဒီးန့ၣ် အဝဲအတၢ်ထံၣ်သ့ၣ်တဖၣ်န့ၣ်နီၤ, ဒ်အဝဲန့ၣ်တလၢအခၢးနီၤ, ဒ်သိးတလၢဒိးန့ၢ်ဒံးတၢ်လၢအမ့ၢ်တၢ်အသိးနီၤ. အဝဲသ့ၣ်အိၣ်ဝဲဒၣ် Saudi Arabia န့ၣ်မ့ၢ်ဒၣ် မဲမုၢ်ခိၣ်လီၤ. ဘၣ်ဆၣ်ဒီးအဝဲထီဒါဝဲဒၣ် modernization နီၤ, စံးတၢ်န့ၣ် တၢ်လဲၤထီၣ်လဲၤထီန့ၣ် အဝဲထီဒါဝဲဒၣ်နီၤ, အဝဲတအဲၣ်ဒိးဝဲဒၣ်လၢပၢၤခါတၢ်လဲၤထီၣ်လဲၤထီသ့ၣ်တဖၣ်, အဝဲတဲဒၣ်လၢပၢၤခါတၢ်လဲၤထီၣ်လဲၤထီန့ၣ် မ့ၢ်ဒၣ်တၢ်ဒဲးဘးလၢအထီဒါဝဲဒၣ်အံၣ်စလၣ်လီၤနီၤ. အဃိသတးန့ၣ်နီၤ လၢဟံၣ်လၢဃီန့ၣ် အက့ဒိၣ်ဒၣ်လဲာ်နီၤ, တပျဲဝဲဒၣ် အဖိမါသ့ၣ်တဖၣ်သူဝဲဒၣ် air condition ဘၣ်, AC ဘၣ်နီၤ. ဒီးလၢမဲမုၢ်ခိၣ်နီၤ တၢ်ကိၢ်ညါနီၤ, တၢ်ကိၢ်ညါတလိၣ်တဲဘၣ်နီၤ, နမ့ၢ်လဲၤတုၤဘူးနကသ့ၣ်ညါလီၤ. ဘၣ်ဆၣ်ဒီး no air condition နီၤ, ဒီးတကးဒံးဘၣ်န့ၣ်နီၤ fridge နီၤ, တူၢ်ယ့ၢ်နီၤ, နဖၢနုာ်တၢ်အီၣ်တၢ်အီ, တပျဲသူဝဲအဖိအမါစ့ၢ်ကီးဘၣ်နီၤ. ဟံၣ်ပူၤနာ်က့သ့ၣ်န့ၣ် သူတူၢ်ယ့ၢ်တန့ၢ်ဘၣ်. လၢန့ၣ်အမဲာ်ညါ မ့ၣ်အူ electricity ဒၣ်လဲာ်န့ၣ် တပျဲသူဝဲဒၣ်ဘၣ်. အဝဲသ့ၣ်ဘၣ်ဒွဲၣ်ဝဲဒၣ်ပနဲတၢၢ်လီၤနီၤ. ဒီးတုၤဒၣ်လဲာ်လၢအဖိသ့ၣ်တဖၣ်န့ၣ်ဧါနီၤ, တပျဲထံၣ်လီၤလိာ်ကွဲလၢတၢ်ချၢဘၣ်, တဲဒၣ်လၢတၢ်နံၤတၢ်အ့နီၤ, တၢ်သူၣ်ဝံၣ်သးဆၢနီၤ, ပံးဝဲဒၣ်ခဲလၢာ်လီၤနီၤ. ဒီးအဖိသ့ၣ်တဖၣ်န့ၣ်နီၤ, အဝဲန့ၣ်တၢ်လိာ်ကွဲသ့ၣ်တဖၣ်နာ်က့သ့ၣ် တပျဲလိာ်ကွဲဘၣ်, ဖိသၣ် toys သ့ၣ်မ့ၢ်နီၤ. တုၤဒၣ်လဲာ်လၢကသံၣ်ကသီနီၤ, အဝဲန့ၣ်ပၢၤခါကသံၣ်ကသီန့ၣ် တပျဲသူဘၣ်. ဒီးအဖိခွါတဂၤန့ၣ် အိၣ်ဝဲဒၣ်ဒီးတၢ်သးဘံမ့ၢ်နီၤ, asthma နီၤ. နာ်က့အိၣ်စမၤဘ့ၣ်လးဒ့ၣ်တဲဝဲဒၣ်နီၤ, တၢ်လၢကသံၣ်ကသီန့ၣ်မ့ၢ်ဒၣ်တၢ်ထီဒါတၢ်စူၢ်တၢ်နာ်နီၤ, အဃိသတးန့ၣ် တပျဲသူဝဲဒၣ်လ့ၤတက့ၢ်ဘၣ်နီၤ. ဘၣ်ဆၣ်ဒီးအမါဒ်မၤ ဟံးန့ၢ်ခူသူၣ်ဝဲဒၣ် inhaler မ့ၢ်နီၤ, ဒ်သိးပှၤအိၣ်ဒီးတၢ်သးဘံပှၤကသါတခါန့ၣ်နီၤ. ဒီးဖဲလၢအဝၤလဲၤတၢ်က့ၤတၢ်တအိၣ်ဟံၣ်ဆၢကတီၢ်န့ၣ် အဝဲသ့ၣ်ဘၣ်ဒုးသူဝဲဒၣ်အဖိမ့ၢ်နီၤ, မ့တမ့ၢ်ဒီးအဖိကသံလီၤမ့ၢ်ဧါနီၤ. ဒီး Osama bin Laden န့ၣ်နီၤ အဝဲလဲၤဖဲလဲၣ်က့ၤဖဲလဲၣ်နီၤ, လဲၤလၢအဝဲန့ၣ် Afghanistan နီၤ, ဘျီန့ၣ်လဲၤလၢ Pakistan သ့ၣ်နီၤ, ဒီးအဝဲ travel ဝဲဒၣ်နီၤ, ဘၣ်မနုၤဃိလဲၣ်နီၤ, ကဲဝဲဒၣ်လၢ Soviet တဝဲန့ၣ်နီၤ နုာ်လီၤဒုးဝဲဒၣ် Afghan တဝဲနီၤ. ဖဲန့ၣ်အဝဲလဲၤ အခီၣ်ထံးခါန့ၣ် အဝဲမၤစၢၤဝဲဒၣ်လၢကျိၣ်စ့နီၤ, တၢ်မၤစၢၤသ့ၣ်တဖၣ်န့ၣ် ဆှၢလီၤဝဲဒၣ်လီၤ, တဲဒၣ် ပကဲ Muslim ဒ်သိးသိးန့ၣ်နီၤ ပကဘၣ်မၤစၢၤလိာ်သးကန့ၣ်မ့ၢ်နီၤ. ဘၣ်ဆၣ်ဒီး အဝဲန့ၣ် လၢခံအီၤဒ်န့ၣ် အဝဲအကစၢ်ဒၣ်လဲာ်န့ၣ် လဲၤနုာ်လီၤဒုးစၢၤဝဲဒၣ်တၢ်နီၤ, ဒီးအဝဲအတၢ်ထံၣ်သ့ၣ်တဖၣ်န့ၣ် ထီဒါဝဲဒၣ်ကိးမုၢ်နုာ်နီၤ, သးဟ့ဝဲဒၣ် လီၤဆီဒၣ်တၢ်အမဲရကၤန့ၣ် အဝဲသးဟ့ဝဲဒၣ်. ဒီးဖဲန့ၣ်န့ၣ် အမဲရကၤတဝဲန့ၣ် ရ့လိာ်သးဒီး Saudi Arabia အဝဲန့ၣ် စီၤလိာ်စီၤပၤသ့ၣ်တဖၣ်မ့ၢ်နီၤ, ဘၣ်မနုၤဃိ Saudi Arabia အီၤဒ်န့ၣ်နီၤ ရ့နီၣ်သိသ့ၣ်တဖၣ်သ့ၣ်ဟးထီၣ်မ့ၢ်ဧါနီၤ, ဒီးအမဲရကၤ business သ့ၣ်တဖၣ်မ့ၢ် ပဒိၣ်သ့ၣ်တဖၣ်မ့ၢ်နီၤ ရ့လိာ်သးကန့ၣ်သ့ၣ်မ့ၢ်နီၤ, လၢတၢ်ကူလဲမၤကၤသ့ၣ်နီၤ. အဃိသတးန့ၣ် Osama bin Laden အဝဲကတိၤထီဒါဝဲဒၣ် အဝဲန့ၣ် royal family နီၤ, စံးတၢ်န့ၣ် စီၤလိာ်စီၤပၤဟံၣ်ဒူၣ်ဃီထၢ ခီဖျိလၢအတၢ်ရ့လိာ်သးဒီးအမဲရကၤဒ်ဒ်ဘၣ်တဝဲနီၤ. ဒီးလၢတၢ်န့ၣ်အဃိတဝဲန့ၣ်နီၤ တုၤလီၤဝဲဒၣ်လၢ 1991 ဖဲန့ၣ်ဘၣ်ယၤနီၤ, Saudi Arabia အဝဲန့ၣ် ပဒိၣ်ပပှၢ်တဝဲနီၤ, စံးတၢ်န့ၣ် စီၤလိာ်စီၤပၤတဝဲန့ၣ်နီၤ နီၢ်ဟးထီၣ်ဝဲဒၣ် Osama bin Laden လၢ Saudi Arabia တဝဲနီၤ. ဒီးအဝဲန့ၣ်နီၤ ဘၣ်ကိးထီၣ်ဝဲဒၣ်ဟံၣ်ဖိဃီဖိတဂီၢ်နီၤ, အမါဖဲန့ၣ်နီၤ အဝဲန့ၣ်ယဲၢ်ဂၤနီၤ, ဘျီဒ်န့ၣ် အဖိတဂီၢ်ဒီးအကစၢ်ဝဲန့ၣ် ဒီးထီၣ်ကဘီယူၤန့ၣ်နီၤ လဲၤဝဲဒၣ်လၢအဝဲန့ၣ် Sudan နီၤ, လဲၤဝဲဒၣ်လၢ Sudan ဖဲန့ၣ် ဒီးလဲၤအိၣ်ဝဲဒၣ်လၢ Sudan နီၤ, ဒီး Sudan ဖဲန့ၣ်န့ၣ် အဝဲဟံးအိၣ်ဝဲဒၣ်သၢကထၢစ့ၢ်လီၤနီၤ, ဒီးအမါသ့ၣ်တဖၣ်န့ၣ် အိၣ်ဝဲဒၣ်လၢဟံၣ်ဖဲန့ၣ်တပူၤဃီနီၤ, ကွၢ်ထွဲဝဲဒၣ်ဒ်အဖိသ့ၣ်တဖၣ်နီၤ. ဒီးဖဲအံၤတဝဲန့ၣ်နီၤ Osama bin Laden တဝဲန့ၣ် ငါန့ၢ်ဝဲဒၣ်ပှၤမၤစၢၤတၢ်ဖိနီၤ, housemaid သ့ၣ်ဧါနီၤ, ပှၤမၤတၢ်ဖိလၢဟံၣ်န့ၣ်ခံဂၤ, ဘၣ်ဆၣ်ဒီးနီၤ မၢဝဲဒၣ်အမါတဝဲန့ၣ်နီၤ ကဘၣ်ကွၢ်ထွဲအဖိသ့ၣ်တဖၣ်ခဲလၢာ်ခဲဆ့လီၤ. တဘျီညါအံၤန့ၣ်နီၤ အဲၣ်ဒိးဝဲဒၣ်လၢအမါသ့ၣ်တဖၣ်န့ၣ် အကစၢ်ဘၣ်မၤဝဲဒၣ်တၢ်လီၤနီၤ. ဒီးတုၤလီၤဝဲဒၣ်လၢအဝဲန့ၣ် 1994 ဖဲန့ၣ်တဝဲန့ၣ် Saudi Arabia စီၤလိာ်စီၤပၤတဝဲန့ၣ်နီၤ ထုးထီၣ်ကွံာ်ဝဲဒၣ် Osama bin Laden လၢအကဲဝဲဒၣ်ထံဖိကီၢ်ဖိနီၤ, စံးတၢ်န့ၣ် တြူာ်ကွံာ်ဝဲဒၣ်အီၤနီၤ, အတကဲလီၤဝဲဒၣ် တၢ်တပာ်လၢအီၤလၢ Saudi Arabia ထံဖိကီၢ်ဖိလၢၤဘၣ်နီၤ. ဒီးအဝဲအိၣ်ဝဲဒၣ်လၢ Saudi ဖဲန့ၣ်နီၤ, အဖိအမါသ့ၣ်တဖၣ်အိၣ်ဝဲဒၣ်ဖဲန့ၣ် ဒီးအကစၢ်တခီန့ၣ် လဲၤအိၣ်ဝဲဒၣ်လၢ Afghanistan ဒီးလဲၤသူၣ်ထီၣ်ဝဲဒၣ် ပှၤမၤပျီမၤဂီၤတၢ်ကရၢလၢအမံၤဟူသၣ်ဖျါလၢအမ့ၢ်ဒၣ် Al Qaeda တဝဲန့ၣ်လီၤ. ဒီးအဝဲလဲၤသူၣ်ထီၣ်ဝဲဒၣ် Al Qaeda ဘျီဖဲန့ၣ်န့ၣ်နီၤ စးထီၣ် plan လီၤဝဲဒၣ်လၢ တဟါမၤပိၢ်ဖးထီၣ်မ့ၣ်ပိၢ်သ့ၣ်လၢပှၤခူပှၤဝ့ၢ်သ့ၣ် မၤသံတၢ်ဒ်သိး mass နီၤ, လၢမၤသံပှၤဒီဒူၣ်ဒီထၢကန့ၣ်သ့ၣ်တဖၣ်နီၤ, အဝဲ plan လီၤဝဲဒၣ်နီၤ. ဒီးအမါသ့ၣ်တဖၣ်န့ၣ်နီၤ လၢခီၣ်ထံးလၢအအိၣ်လၢ Saudi Arabia ခါန့ၣ် အဝဲသ့ၣ်တသ့ၣ်ညါဝဲဒၣ်လၢ Osama bin Laden တဝဲန့ၣ်နီၤ မၤတၢ်မနုၤလဲၣ်ဘၣ်. ဘၣ်မနုၤဃိလၢအဝဲလဲၤလဲၤက့ၤက့ၤလီၤ တမ့ၢ်လၢအတဲပျးအမါလၢ ဟ့ၣ် ယၤန့ၣ် ယလဲၤလၢန့ၣ် ယဒုးအိၣ်ထီၣ်ယကစၢ်သ့ၣ် ပကမၤသံအမဲရကၤဖိ တမ့ၢ်အဟဲက့ၤတဲဝဲနီၤ. အဟါမ့ၢ်ဟဲက့ၤလၢဟံၣ်န့ၣ်နီၤ အဖိသ့ၣ်တဖၣ်န့ၣ် ဘၣ်ပျံၤအီၤလီၤနီၤ. အဝဲတကိးဃါအဖိကန့ၣ်ဒီး တအိၣ်နီတဘျီဘၣ်. ဘၣ်မနုၤဃိလဲၣ် ဆိကမိၣ်အမါသ့ၣ်တဖၣ်ဒီး ကတဲအဖိလီၤမ့ၢ်နီၤ, နပၢ်ဟဲက့ၤလၢအိၣ်ဘိဘိဘိလီၤမ့ၢ်ဧါနီၤ. အဃိသတးန့ၣ် အဖိသ့ၣ်တဖၣ်ကပျံၤအီၤလီၤမ့ၢ်နီၤ, အကိးဃါအဖိအမါဒီးတအိၣ်နီတဘျီဘၣ်နီၤ. နာ်က့သ့ၣ်န့ၣ်နီၤ အဝဲတပာ်ဖျါစ့ၢ်ကီးဝဲဒၣ်တၢ်အဲၣ်နီၤ, တၢ်ကဟုကယာ်ဒ်သိးဖိဃုအဖိဧါနီၤ, သူတၢ်ဆၢကတီၢ်ဒီးဖိန့ၣ် တအိၣ်စ့ၢ်ကီးဒၣ်နီတစဲးဘၣ်နီၤ. ဒီးဖဲလၢအဖိမါသ့ၣ်အိၣ်ဝဲဒၣ်လၢ Saudi Arabia န့ၣ် အဝဲလဲၤလဲၤက့ၤက့ၤဒံးအဆၢကတီၢ်န့ၣ်နီၤ အမဲရကၤတဝဲန့ၣ် ဆီတနံၤဝဲဒၣ် Saudi အဝဲန့ၣ် Sudan တဝဲနီၤ, Sudan လဲၤအိၣ်လၢ Sudan နီၤ, sorry, တမ့ၢ် Saudi Arabia, Sudan အပဒိၣ်တဝဲနီၤ လၢကနီၣ်စံၣ်ထီၣ်ကွံာ်ဝဲဒၣ် Osama bin Laden ဒီးအဟံၣ်ဖိဃီဖိတဝဲနီၤ. ဒီးဒ်န့ၣ်အသိးန့ၣ် Saudi Arabia စီၤလိာ်စီၤပၤသ့ၣ်စ့ၢ်ကီးန့ၣ်နီၤ ဆီတနံၤဝဲဒၣ် Sudan အပဒိၣ်လၢကနီၣ်ဟးထီၣ်ကွံာ်ဝဲဒၣ် Osama bin Laden ဒီးအဟံၣ်ဖိဃီဖိတဝဲနီၤ. ဒီး Osama bin Laden ဒီးအဟံၣ်ဖိဃီဖိန့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ်လၢ Sudan ဖဲန့ၣ်နီၤ, ဒီးအဝဲသ့ၣ်လဲၤအိၣ်ကဒါက့ၤဝဲဒၣ်လၢ Afghanistan နီၤ. ဒီးလဲၤအိၣ်ဝဲဒၣ်တၢ်လီၢ်တီၤန့ၣ်နီၤ လၢအမံၤမ့ၢ်ဝဲဒၣ် Bora, Tora Bora ကစၢၢ်ကျါနီၤ. ဒီး Osama bin Laden န့ၣ်ယါနီၤ အမၤဒ်အဖိ အဖိမါသ့ၣ်တဖၣ်နးဒိၣ်မးနီၤ, တချုးဒ်လၢအလဲၤတုၤဒ်လၢ Tora Bora ဒံးဘၣ်, ဖဲလၢအအိၣ်လၢ အဝဲန့ၣ် Sudan ခါမ့ၢ်ဂ့ၤ Saudi Arabia ခါမ့ၢ်ဂ့ၤနီၤ, ထံကီၢ်သ့ၣ်တဖၣ်န့ၣ် ကဲလီၤမၢမုၢ်ခိၣ်လီၤမ့ၢ်နီၤ. အဖိခွါသ့ၣ်တဖၣ်နီၤ မၢဝဲဒၣ်တၢ်လဲၤလၢမဲမုၢ်ခိၣ်နီၤ, ဘျီဒ်န့ၣ် မၢဝဲဒၣ်တၢ်ဟးလၢတၢ်ကိးကျါနီၤ, ဒီးမံလၢမဲမုၢ်ခိၣ်နီၤ တအိၣ်ဒီးယၤလုၢ် တအိၣ်ဒီးတၢ်အီၣ်တၢ်အီထံဒ်န့ၣ်နီၤ, ဒီးန့ၣ်နီၤ မၢဝဲဒၣ်တၢ်မၤလိသးဒ်သိးလၢကတူၢ်ဝဲဒၣ်တၢ်ကီတၢ်ခဲကနံၣ်, နာ်က့သ့ၣ်အဖိသ့ၣ်တဖၣ်ဒ်န့ၣ်နီၤ ပတဲဒ်လဲၣ် တူၢ်ဘၣ်ခီၣ်ဘၣ်တၢ်ညါနီၤ, တၢ်အပၢ်န့ၣ်ကဲဒိၣ်လီၤနီၤ, ဘၣ်မနုၤဃိလၢအမၢကန့ၣ် ဘၣ်မနုၤဃိလၢအတၢ်ထံၣ်န့ၣ်နီၤ ပတဲဒ်လဲၣ်နီၤ တနီၤမၢဘၣ် မ့ၢ်ဧါနီၤ extremist မ့ၢ်နီၤ, ဘျီအမါသ့ၣ်တဖၣ်နာ်က့နီၤ တနၤန့ၣ် အဝဲကိးထီၣ်ဝဲဒၣ်အမါသ့ၣ်တဖၣ်ကိးဂၤဒဲးနီၤ, ဘျီလဲၤကိးဝဲဒၣ်လၢမဲမုၢ်ခိၣ်န့ၣ်နီၤ, ဘျီပာ်တ့ၢ်ဝဲဒၣ်ဖဲန့ၣ်နီၤ, ဘျီဒ်န့ၣ် တဟ့ၣ်ဝဲယၤလုၢ်သ့ၣ်နီၤ ထံဧိၤနိတၢ်အီၤနီတမံၤဘၣ်, ဘျီမၢဝဲဒၣ်တၢ်အိၣ်ဖဲန့ၣ်ဒီနၤနီၤ, တဲဒၣ်မ့ၢ်နီၤ မုၢ်တနံၤန့ၣ် ဘၣ်သ့ၣ်သ့ၣ် ပဟံၣ်ပဃီတအိၣ်လၢၤဘၣ်အဃိန့ၣ်နီၤ ပကဘၣ်မၤလိသးလၢပကမူလၢမဲမုၢ်ခိၣ်ဒ်လဲၣ်နီၤ, အမါသ့ၣ်တဖၣ်န့ၣ်နီၤ ပဲဘၢဝၣ်ဘၢသးလၢ မဲသ့ၣ်မ့ၢ်ဂ့ၤနီၤ ဒီးအဝဲန့ၣ် နီၣ်အိၣ်မံၤအိၣ်ဒ်န့ၣ်သ့ၣ်တဖၣ်နီၤ, ဒီးအဝဲန့ၣ်မံတခူထူလိာ်သးနီၤ, ဘၣ်မနုၤတၢ်လၢမဲမုၢ်ခိၣ်န့ၣ် တၢ်ကိၢ်နီၤ မုၢ်ဆါခီန့ၣ် တၢ်ကိၢ်ညါဘၣ်ဆၣ်ဒီး တုၤမ့ၢ်လၢတၢ်ခံးန့ၣ် တၢ်ချံၣ်လီၤညါ ဘၣ်မနုၤဃိလဲၣ် သ့ၣ်တဝးတဝီဒီး တၢ်လၢကကၢၤဃာ်ဝဲဒၣ်တၢ်ကလၢၤတအိၣ်ဘၣ်န့ၣ် ဒီးမဲသ့ၣ်တဖၣ်န့ၣ်နီၤ မုၢ်မ့ၢ်လီၤမၢ်န့ၣ် ချံၣ်တပှၢ်လီၤန့ၣ်, ဘျီန့ၣ်နီၤ အမါသ့ၣ်တဖၣ်န့ၣ် ကနီၤကစူၤနီၤ ဘၣ်မံလၢမဲမုၢ်ခိၣ်နီၤ, မၤလဲၤကိးဝဲဒၣ်အီၤကန့ၣ်သ့ၣ်နီၤ တဘျုးဘျီနီၤ train ဝဲဒၣ်အီၤပိာ်စးနီၤ နာ်က့အမါသ့ၣ်တဖၣ်ဒီးဘၣ်တူၢ်ဝဲဒၣ်တၢ်န့ၣ်နီၤ, ဒီးတုၤမ့ၢ်လၢ Saudi ထံကီၢ်နီၣ်စံၣ်ထီၣ်အဝဲသ့ၣ်န့ၣ်နီၤ အဝဲလဲၤကိးဝဲဒၣ်ဟံၣ်ဖိဃီဖိသ့ၣ်တဖၣ်လၢအဝဲန့ၣ် Tora Bora အဝဲန့ၣ်ကစၢၢ်ကျါဖဲန့ၣ်နီၤ, ဒီးတချုးလၢအဝဲလဲၤဒံးဘၣ်န့ၣ် အမါခံဂၤတဂၤလၢ Khadija နီၤ အဝဲန့ၣ်က့ၤသဒၣ်ကွံာ်အီၤလၢ Saudi Arabia နီၤ က့ၤကိးဝဲအဖိသ့ၣ်တဖၣ်ခဲလၢာ်နီၤ, ဘၣ်ဃိအဖိသ့ၣ်တဖၣ်န့ၣ် တူၢ်တပှဲၤနီၤ ဒီးအမါစ့ၢ်ကီးန့ၣ် တစဲးဝဲဒၣ်အဝဲအတၢ်ထံၣ်သ့ၣ်တဖၣ်လၢ အဲၣ်ဒိးဝဲဒၣ်တၢ်အိၣ်မူဒ်န့ၣ်ဘၣ်နီၤ တစဲးစ့ၢ်ကီးဘၣ်နီၤ, ဒီးမ့မ့ၢ်ဝဲဒၣ်အမါလၢ Najwa နီၤ သၢတဂၤန့ၣ် ပိာ်အခံနီၤ ဘျီန့ၣ် Tora Bora န့ၣ်နီၤ အိၣ်ဝဲဒၣ်လၢကစၢၢ်ကျါနီၤ, ဒီးဖဲန့ၣ်ပှၤတ့ဝဲဒၣ်ဟံၣ်ဆံးဆံးဖိဆံးဆံးဖိဒဲလၢအဝဲန့ၣ် လ့လၢၢ်ခိၣ်လ့ကျါဒ်န့ၣ်လီၤနီၤ, ဒီး Tora Bora န့ၣ်နီၤ တၢ်ချံၣ်ကၢမးနီၤ, ဘျီမ့ၢ်ဝဲဒၣ်လၢၢ်ကဆူလ့ကျါတကးဒံးဘၣ်န့ၣ် တၢ်လၢ Tora Bora န့ၣ် အမံၤဒိၣ်ဝဲဒၣ်လၢအိၣ်ဝဲဒၣ်ဂုၢ်ပှ့ၤနီၤ, ဂုၢ်ပှ့ၤအိၣ်ဒီဒူၣ်နီၤ, Najwa န့ၣ် အဝဲ ပျံၤဂုၢ်မ့ၢ်ဧါနီၤ, တဘျီညါန့ၣ် လၢအဝၤအဃိန့ၣ် ဘၣ်အိၣ်ဒီးဂုၢ်နီၤ, ဘၣ်မနုၤဃိဂုၢ်ဆၢန့ၣ်အိၣ်ဒီဒူၣ်နီၤ, ဟဲထီၣ်လၢဟံၣ်ပူၤဒီး အိၣ်လၢဒ်သိးအဝဲန့ၣ် လၢတၢ်တနၢၣ်တနၢၣ်သ့ၣ်ကန့ၣ် အဂုၢ်ဟဲထီၣ်မးနီၤ, အဝဲပျံၤတၢ်ဖုးတၢ်နီၤ, ဘျီတုၤမ့ၢ်လၢအလဲၤတုၤဝဲဒၣ်လၢဖဲန့ၣ်အီၤန့ၣ် တၢ်အီၣ်တၢ်အီသ့ၣ်တကူၣ်တလၢလၢၤဘၣ်, ဘၣ်မနုၤဃိလဲၣ် Osama bin Laden တဲဝဲမ့ၢ်ကဲဒိၣ်ထဲလဲၣ်ဘၣ်ဆၣ်ဒီး တုၤမ့ၢ်လၢ Saudi စီၤလိၤစီၤပၤနီၣ်ဟးထီၣ်ကွံာ်အီၤဒီး ထုးကွံာ်ဝဲဒၣ် citizen န့ၣ်နီၤ, အဝဲအတၢ်စုလီၢ်ခီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ, Saudi အဝဲန့ၣ် ပဒိၣ်ပပှၢ်ဒီးစီၤလိၤစီၤပၤတဝဲန့ၣ်နီၤ froze ဃာ်တၢ်နီၤ, ပတုာ်ကွံာ်အတၢ်ဒ်သိးဟံးဃာ်ကွံာ်အတၢ်ခဲလၢာ်ခဲဆ့မ့ၢ်နီၤ, အဃိသတးန့ၣ် အကျိၣ်အစ့တအိၣ်ဘၣ်နီၤ, ဘျီန့ၣ် အဖိမါသ့ၣ်တဖၣ်န့ၣ် ဘၣ်အီလီၤတၢ်အီၣ်တၢ်အီလၢအကဲဝဲဒၣ် ဆီဒံ ဘျီန့ၣ်န့ၣ် အလူတံၢ် ဘျီန့ၣ် ဃုသၣ်လီၤ ဖိသၣ်သ့ၣ်တဖၣ်န့ၣ်လီၤဒိၣ်နီၤ, ဒီးဖဲန့ၣ်ဆၢကတီၢ်န့ၣ် Najwa ဒၢဝဲဒၣ်အဖိအဂၤ 10 နီၤ, နီၣ်ဂံၢ်အဂၤ 10 လံနီၤ, Najwa တဲဝဲဒၣ်နီၤ အဝဲန့ၣ်ထီဘိန့ၣ် အလီၤဘှံးနီၤ, လၢအဝဲ ဖိသၣ်ခါနီၤ လိၣ်ဘိထီၣ်သးဂၤဒီး အတၢ်မံမီၢ်အိၣ်ဝဲဒၣ်လၢ ကဆါန့ၢ်အဖိဆ့ကၤ က decorate အဟံၣ်ဧါနီၤ, ကမၤဃံမၤလၤတၢ်ဒ်လဲၣ်နီၤ, နာ်က့သ့ၣ်န့ၣ်နီၤ တဲဒၣ်အဟံၣ်အဃံလၤမ့ၢ်အိၣ်ဒၣ်လဲာ်န့ၣ်နီၤ တမ့ၢ်လၢအမၤဃံမၤလၤတၢ်ကန့ၢ်ကကဲဘၣ်နီၤ, ဘၣ်မနုၤဃိတနံၤတနံၤန့ၣ် ထဲလီၤလၢအဝဲဒၢထီၣ်အိၣ်ဖျဲၣ်ဖိ ဒၢထီၣ်အိၣ်ဖျဲၣ်ဖိ ဒၢထီၣ်အိၣ်ဖျဲၣ်ဖိန့ၣ် အလီၤဘှံးလီၤတီၤညါနီၤ, ဘျီ Najwa ဆိကမိၣ်ထီၣ်ဝဲဒၣ်နီၤ တၢ်အံၤဒုးကမၣ်လံနီၤ, အဝဲအိၣ်ဒီးအဝၤတဂၤအံၤနီၤ တုၤဝဲဒၣ်လၢအဝဲန့ၣ် 25 နံၣ်ညါနီၤ, ဒီးလီၢ်ခံတနံၤ အဝဲအိၣ်ဖျဲၣ်ထီၣ်ကဒီးအဖိ 11 ဂၤနီၤ, နီၣ်ဂံၢ် 11 ဂၤကဒီးနီၤ, ဘျီ Najwa န့ၣ် အဖိနီၣ်ဂံၢ်လွံၢ်ဂၤတဂၤန့ၣ် အဲၣ်ဝဲဒၣ်ဒိၣ်မးနီၤ, အဖိတဂၤန့ၣ် အပိာ်ခွါနီၤ, ဒီးအဖိတဂၤန့ၣ် တလီၤဂာ်ဒီးအပၢ်နီတစဲးဘၣ်နီၤ, အဝဲမ့ၢ်ပှၤတဂၤလၢအသူၣ်စၢ်သးနွဲၣ်နီၤ, ဘျီအဝဲဃ့ဘါထုကဖၣ်လၢဒ်သိးတၢ်ဒုးတၢ်ယၤသုတအိၣ်ထီၣ်တဂ့ၤနီၤ, အဝဲကစၢ်တဲဒၣ် ယပၢ်န့ၣ်ဃ့ထုကဖၣ်လၢတၢ်ဒုးတၢ်ယၤကအိၣ်ထီၣ် နာ်က့မ့မ့ၢ်ယၤန့ၣ် ဃ့ထုကဖၣ်လၢတၢ်မုာ်တၢ်ခုၣ်ကအိၣ်ထီၣ်လီၤနီၤ, ဘျီန့ၣ် Najwa အဖိခွါတဲဝဲဒၣ်အီၤနီၤ, တအဲၣ်ဒိးအိၣ်လၢၤဒီးတၢ်အိၣ်မူဒံးဘၣ်နီၤ, ဒီးအဝဲန့ၣ် တတူၢ်လိာ်ဝဲဒၣ်အပၢ်တၢ်ထံၣ်ဒ်န့ၣ်သ့ၣ်တဖၣ်စ့ၢ်ကီးဘၣ်. အဃိသတးန့ၣ်နီၤ တနံၤဒၣ်ဝဲန့ၣ် မ့ၢ်ဝဲဒၣ်ဖဲလၢ 2001 ဖဲန့ၣ်ဒၣ်ဝဲ Najwa လၢအဝဲန့ၣ် တချုးဒံးလၢတၢ်ကဲထီၣ်လၢ 9/11 ဒံးဘၣ်နီၤ, Najwa တဝဲဒီးအဖိခွါနီၤ ခၢၣ်သးတဂၤနီၤ လၢနီၣ်ဂံၢ်လွံၢ်တဂၤ ဒီးအဖိအသဒါတဂၤန့ၣ်နီၤ အဝဲကိးထီၣ်ဝဲဒၣ်ဒီး အဝဲဃ့ဝဲဒၣ်ခွဲးလၢအဝၤဒီး အဝဲဟဲက့ၤဝဲဒၣ်လၢ Syria နီၤ အဝဲဟးဃ့ထီၣ်ဝဲဒၣ်လၢတၢ်လီၢ်ဖဲန့ၣ်တဝဲနီၤ, ဒီးအဝဲန့ၣ်တပာ်ဖျါဝဲဒၣ်အသးဘၣ်နီၤ, အဂ့ၢ်အကျိၤသ့ၣ်အအိၣ်ဖဲလဲၣ်သ့ၣ်န့ၣ် မတၤမးတသ့ၣ်ညါဘၣ်, တုၤလၢခဲအံၤလီၤ အဂီၤဒၣ်လဲာ်န့ၣ်တအိၣ်ဘၣ်နီၤ, အမါတၢတဂၤန့ၣ်နီၤ. လၢခံအီၤန့ၣ်နီၤ အဖိအဂၤသ့ၣ်တဖၣ်စ့ၢ်ကီးဒိၣ်ထီၣ်အီၤန့ၣ် ဟဲက့ၤလၢအအိၣ်သ့ၣ်မ့ၢ်နီၤ. အဖိခွါလၢအဒိၣ်တဂၤန့ၣ် က့ၤလၢ Saudi Arabia စ့ၢ်ကီးလီၤ. အိၣ်စမါဘ့လါဒ့ဒီးအသးဘၣ်ဒိသပှၢ်လီၤနီၤ. ဘၣ်မနုၤဃိလဲၣ် အဖိအမါသ့ၣ်တဖၣ်ဟးသဒၣ်ကွံာ်အီၤတဂၤတဂၤတဂၤမ့ၢ်နီၤ. တၢ်တဲဝဲဒၣ်အဝဲအမါန့ၣ် ကအိၣ်တုၤဝဲဒၣ်လၢဃုဂၤထဲန့ၣ်ညါ နာ်က့နီၢ်အံၤဃုဂၤတဂၤန့ၣ် အမံၤအီၤဒ်န့ၣ်နီၤ ပှၤတပာ်ဖျါအီၤနီၤ ပှၤတသ့ၣ်ညါဘၣ်ကန့ၣ်မ့ၢ်နီၤ. ဒီးအဖိမါသ့ၣ်တဖၣ်န့ၣ် ဟးသဒၣ်ကွံာ်ဝဲဒၣ်အီၤနီၤ. ဘျီဟဲက့ၤလၢအကစၢ်ထံကီၢ်တနီၤနီၤ က့ၤက့ၤလၢမိၢ်ပၢ်အိၣ်တနီၤကန့ၣ်တဲဝဲနီၤ. ဒီးနါကဝၤအဖိခွါလၢနီၣ်ဂံၢ်လွံၢ်ဂၤတဂၤန့ၣ်နီၤ လၢခံန့ၣ် အဝဲန့ၢ်က့ၤအမါလၢကလၤဝါမုၣ်နီၤ British နီၤ အသးနံၣ်ပှၢ်န့ၣ်အစဲး ဒီးအဝဲကဲဒၣ် artist နီၤ ပှၤခဲတၢ်ဂီၤတဂၤနီၤ. ဒီးအဝဲကတိၤဖျါထီၣ်ဝဲဒၣ်လၢအတတူၢ်လိာ်ဝဲဒၣ်အပၢ်တၢ်ထံၣ်သ့ၣ်တဖၣ်ဘၣ်. ဘၣ်ဆၣ်ဒီးဒ်အမ့ၢ်ဝဲဒၣ် အိၣ်စမါဘ့လါဒ့အဖိခွါတဂၤအသိးန့ၣ် ပဒိၣ်သ့ၣ်တဖၣ်နီၤ အမဲာ်ချံအိၣ်လၢအလိၤထီဘိလီၤနီၤ. ဒ်သိးအဝဲမ့ၢ်လဲၤအိၣ်လၢပှၤထံပှၤကီၢ်နီၤ မ့ၢ်တီဒီး visa သ့ၣ်န့ၣ်နီၤ ဘၣ်တၢ်စံးဝဲဒၣ်အီၤနီၤ တၢ်ကွၢ်ဝဲဒၣ်ခီၣ်ခါလၢတၢ်ခဲလၢာ်ခဲဆ့လီၤနီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် အိၣ်စမါဘ့လါဒ့အမါသ့ၣ်တဖၣ်အဂ့ၢ်လီၤနီၤ. မ့မ့ၢ်အိၣ်စမါဘ့လါဒ့အီၤဒ်န့ၣ်နီၤ အသံဝဲဒၣ်လၢလါမ့ၤ 2 သီ 2011 နီၤ လၢဖဲန့ၣ်အခါ အမဲရကၤကီၢ်ခိၣ် Obama တဝဲန့ၣ် order လီၤဝဲဒၣ်လၢ တၢ်ပှၤကလဲၤမၤသံဝဲဒၣ်အီၤနီၤ ဒီးပှၤမၤသံကွံာ်ဝဲဒၣ်အီၤနီၤ. ဒီးအိၣ်စမါဘ့လါဒ့ လၢအမါအိၣ်ဝဲဒၣ်ဃုဂၤ ဒီးအဖိအိၣ်ဝဲဒၣ် 26 ဂၤ အဖိသ့ၣ်တဖၣ်အိၣ်လၢတၢ်လီၢ်တကုာ်ယဲနီၤ. အဃိသတးန့ၣ် အိၣ်စမါဘ့လါဒ့တဝဲန့ၣ် ဆိကမိၣ်လီၤသးလၢကကဲထီၣ်ဘၣ်ဒိအၤဘြၤဟၣ်လီၤနီၤ. ဘၣ်ဆၣ်ဒီး အဝဲတၢ်ထံၣ်နီၤ သ့ၣ်တဖၣ်မ့ၢ်ဒၣ်တၢ်လၢအထီဒါဝဲဒၣ်နီၤ ပှၤဟီၣ်ခိၣ်ဖိအတၢ်ထံၣ်လၢ အကြၢးအဘၣ်သ့ၣ်တဖၣ်အဃိသတးန့ၣ်နီၤ အဝဲတၢ်အိၣ်မူန့ၣ်ကတၢၢ်ဝဲဒၣ်ဒ်န့ၣ်နီၤ. ဒ်န့ၣ်အသိး နါကဝၤတဝဲနီၤ တုၤမ့ၢ်လၢအသးပှၢ်ထီၣ်မးနီၤ အဖိဒဲဒၣ် 11 ဂၤမးန့ၣ်နီၤ က့ၤအိၣ်ဘၣ်ကဒါက့ၤဝဲဒၣ် မုာ်မုာ်ခုၣ်ခုၣ်လၢအကစၢ်ထံကီၢ်အဟံၣ်ဃီ ဒီးအဝဲမၤလီၤဘၢကွံာ်ဝဲဒၣ်အဂ့ၢ်အကျိၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ကဲဒီပုၢ်ဝဲၢ် မတၤလၢအဲၣ်ဒိးမၤန့ၢ်အဝၤဒ်သိးအိၣ်စမါဘ့လါဒ့လဲၣ်နီၤ. အဃိသတးန့ၣ် အါစုအါဘျီန့ၣ် သုမ့ၢ်ထံၣ်ပိာ်ခွါန့ၣ်နီၤ တဘၣ်ဆိကမိၣ်လၢ ယမ့ၢ်ဟံၣ်ပှၤတဂၤဒီးကဲထီၣ်ဒ်လီၤနီၤ. ယၤပာ်ဃုာ်က့နီၤ လၢညါခါဆိကမိၣ်ယၤန့ၣ်က့နီၤ တဘျီညါအံၤန့ၣ် ဘၣ်မၤတၢ်ကဲကျီၢ်မိၢ်လီၤနီၤ. အဃိသတးန့ၣ် ကဲသုဒိကနၣ်မုာ်ဧါ, သုဒိကနၣ်မုာ်မုၢ်နံၤ ဟ့ၣ်ယၤ thumbs up ကွဲးလီၤ comment, subscribe ခဲအံၤ နၢ်ဟူဧါ, follow Facebook page. Bye.